တဟါအံၤပကတဲသကိးဘၣ်ဃးဒီးတၢ်လၢကစၢ်ယ့ၣ်ၡူးခရံာ်မၢလိာ်ပှၤ, ကွၢ်ဖဲလံာ်ယိၤဟၣ်ခိၣ် 13 ဆၢဖိ 34 တုၤလၢ 35. ဒီးခဲကနံၣ်အံၤ ယဟ့ၣ်သုတၢ်မၤလိာ်အသီတထံၣ်, အဲၣ်လိာ်ကွံလိာ်သုသးတဂၤဒီးတဂၤတက့ၢ်. ဒ်ယအဲၣ်တ့ၢ်သုအသိးန့ၣ်, သုကဘၣ်အဲၣ်လိာ်ကွံလိာ်သုသးတဂၤဒီးတဂၤ ဒ်န့ၣ်အသိးလီၤ. သုမ့ၢ်အဲၣ်လိာ်ကွံလိာ်သုသးတဂၤဒီးတဂၤန့ၣ်ဒီး, ပှၤကိးဂၤဒဲးကသ့ၣ်ညါလၢသုမ့ၢ်ယပျဲၢ်ယဘီၣ်တဖၣ်လီၤ. ဖဲန့ၣ်ကစၢ်ယ့ၣ်ၡူးခရံာ်တဲဒၣ် သးဟ့ၣ်လီၤဝဲဒၣ်သု, ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤတၢ်မၤလိာ်လၢအသီ, ဘၣ်မနုၤဃိဖဲအံၤဘၣ်ကိးဝဲဒၣ်လၢတၢ်မၤလိာ်အသီလဲၣ်, a new command. ဘၣ်မနုၤဃိလဲၣ် လၢပှၤအံၣ်စရ့လးကၠိန့ၣ် တၢ်မၤလိာ်အဘီ 10 ဖဲန့ၣ်အခါန့ၣ် ကစၢ်ယွၤပာ်လီၤဝဲဒၣ်တၢ်မၤလိာ်အဘီ 10, ဘျီဒုးတုၤလၢကစၢ်ယ့ၣ်ၡူးခရံာ်ဟဲလၢ ကစၢ်ယ့ၣ်ၡူးခရံာ်တဲဒၣ် ခဲခဲယဟ့ၣ်လီၤသုတၢ်မၤလိာ်လၢအသီ, တၢ်မၤလိာ်လၢအသီဒုးန့ၣ် မ့ၢ်ဝဲဒၣ် အဲၣ်ကစၢ်ယွၤလၢနသူၣ်ကံၢ်နသးလဲ ဒီးအဲၣ်လိာ်ကွံလိာ်သး, အဲၣ်ပှၤလၢနဃၢၤဒ်နအဲၣ်လီၤကစၢ်သး. အဃိန့ၣ် ဖဲကစၢ်ယ့ၣ်ၡူးခရံာ်တဲဝဲဒၣ် ခဲကနံၣ်အံၤယဟ့ၣ်သုတၢ်မၤလိာ်အသီတထံၣ်, အဲၣ်လိာ်ကွံလိာ်သုသး တဂၤဒီးတဂၤတက့ၢ်. အဃိန့ၣ် နမ့ၢ်က့ၤဆိကမိၣ်န့ၣ် အကဲတၢ်တမံၤဃီလီၤ. နမ့ၢ်အဲၣ်ကစၢ်ယွၤလၢနသူၣ်ကံၢ်နသးလဲ, နမ့ၢ်အဲၣ်ပှၤလၢနဃၢၤန့ၣ် နတလဲၤကးလံၣ်အီၤဘၣ်, နတလဲၤအီၣ်ဟုၣ်အတၢ်ဘၣ်, နတလဲၤကတိၤဆါအီၤဘၣ်, နတလဲၤမၤဘၣ်ဒိအီၤဘၣ်, နတလဲၤမၤဟးဂူာ်ဟးဂီၤအဂ့ၢ်အကျိၤဘၣ်, နတလဲၤသးကွံအတၢ်ဘၣ်, နတလဲၤသူၣ်က့ၣ်သးကါအီၤဘၣ်. အက့ၤကဲတၢ်တမံၤဃီ, အဃိန့ၣ် တၢ်မၤလိာ်အသီလၢကစၢ်ယ့ၣ်ၡူးခရံာ် အဝဲဒၣ်ဟ့ၣ်ပှၤန့ၣ်န့ၣ်, ဖဲန့ၣ်တဲဒၣ် အဲၣ်လိာ်ကွံလိာ်သုသး, လၢဖဲအံၤတဲဝဲဒၣ် သုမ့ၢ်အဲၣ်လိာ်ကွံလိာ်သုသးတဂၤဒီးတဂၤ ပှၤကိးဂၤဒဲးကသ့ၣ်ညါလၢသုမ့ၢ်ယပျဲၢ်ယဘီၣ်, သရၣ်ဖးဒိၣ်တဂၤ လၢညါန့ၣ် တကဲပှၤစူၢ်နာ်တၢ်ဖိဘၣ်, တချုးအကဲထီၣ်ပှၤခရံာ်ဖိန့ၣ်န့ၣ် အအုၣ်အသးတဲဝဲဒၣ်လၢ ဘၣ်တဟါ ပှၤခရံာ်ဖိကွဲမုာ်အီၤ လၢဒၢးတဖျၢၣ်, ဒီးပှၤနီၢ်ဒီမါဝၤကအိၣ် လွံၢ်တွဲယဲၢ်တွဲယဲၢ်န့ၣ်, ဘျီဒုး တၢ်လၢအပလၢၢ်ဘၣ်န့ၣ် အဟဲနုာ်လီၤလၢ ဒၢးတဖျၢၣ်အပူၤန့ၣ်န့ၣ် အပလၢၢ်ဘၣ်တၢ်လီၤဆီ, ဘၣ်မနုၤလဲၣ် ဆၢကတီၢ်ဖဲန့ၣ်အခါန့ၣ် အီၤဒီးအမါန့ၣ် အတတူၢ်လိာ် လၢအနီၢ်ကစၢ်အီၤ အတတူၢ်လိာ်ခရံာ်ဒံးဘၣ်. ဘၣ်ဆၣ်ဒီးတူၢ်ဘၣ်လီၤဆီလၢ ကွၢ် ပှၤနီၢ်ဒီမါဝၤဒ်အံၤ ဖျါအဲၣ်လိာ်ကွံလိာ်သး ကတိၤဒီးနံၤဒီးအ့နီၤ, ဒီးသးဝဲသးအိၣ်လၢဒၢးတဒၣ် မ့ၢ်ကတိၤတၢ်တဒၣ် နီၢ်ဒီမါဝၤခံဂၤကတိၤတၢ်သီတလိၤနီတဘျီ, လၢဒုးစးထီၣ်ဖဲန့ၣ်ဘျီဒုးန့ၣ် ခီဖျိလၢအထံၣ်ဝဲဒၣ်ပှၤခရံာ်ဖိတၢ်အိၣ်မူဖဲဒၢးတဖျၢၣ်န့ၣ်အပူၤလၢန့ၣ် တဲဒၣ်သးသးစးထီၣ်အိးထီၣ်ကယီကယီကယီ အအိးထီၣ်သးသး လၢခံလၢဒုး ဟဲတဆီတဆီလၢခံလၢဒုး တူၢ်လိာ်က့ၤခရံာ် လၢခံလၢကဲထီၣ်က့ၤသရၣ်ဖးဒိၣ် ကစၢ်ယွၤတၢ်မၢဖိဖးဒိၣ် ကစၢ်ယွၤသူအီၤလၢဟီၣ်ခိၣ်ဒီဖျၢၣ်. အဃိန့ၣ် ပှၤကသ့ၣ်ညါဝဲဒၣ် ကစၢ်ယ့ၣ်ၡူးခရံာ်န့ၣ် တမ့ၢ်ခီဖျိလၢ ပကိးဘိလိၤအိၣ်ဒီးဖဲတဘိဒီးထူၣ်စုညါလီၤစဲၤယါန့ၣ်ဘၣ်. ပှၤကသ့ၣ်ညါကစၢ်ယ့ၣ်ၡူးခရံာ် တမ့ၢ်ခီဖျိလၢ ပဟးကၠီၤလံာ်စီဆှံလၢပစုလီၤ. တမ့ၢ်ဘၣ်. ပှၤကသ့ၣ်ညါကစၢ်ယ့ၣ်ၡူးခရံာ်, ပှၤကထံၣ်ကစၢ်ယ့ၣ်ၡူးခရံာ်, တမ့ၢ်ခီဖျိလၢပရူးလံာ်စီဆှံဘၣ်အဆၢဒီဒူၣ်ဘၣ်. ဘၣ်ဆၣ်ဒီး ပှၤကသ့ၣ်ညါကစၢ်ယ့ၣ်ၡူးခရံာ်န့ၣ် ခီဖျိလၢပအဲၣ်လိာ်ကွံလိာ်ပသး လၢသုမ့ၢ်က့ၤဖးထံထံဖဲန့ၣ် တဲဝဲဒၣ်, က့ၤဖးထံထံဖဲအံၤနီၤ ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်, ဒ်ယအဲၣ်တ့ၢ်သုအသိးန့ၣ်, သုကဘၣ်အဲၣ်လိာ်ကွံလိာ်သုသး တဂၤဒီးတဂၤဒ်န့ၣ်အသိးလီၤ. ကစၢ်ယ့ၣ်ၡူးခရံာ်တဲဒၣ်, ယအဲၣ်တ့ၢ်သုကကလဲၣ်န့ၣ်န့ၣ် အဲၣ်လိာ်ကွံလိာ်သးကကန့ၣ်. ဖဲကစၢ်ယ့ၣ်ၡူးခရံာ်တဲဒၣ် အဲၣ်လိာ်ကွံလိာ်သးဖဲဖဲအံၤ, တၢ်အဲၣ်လိာ်ကွံလိာ်သးတခါအံၤန့ၣ်န့ၣ် တမ့ၢ်ပှၤဟီၣ်ခိၣ်ဖိတၢ်အဲၣ်ဘၣ်. အကဲဒၣ်တၢ်အဲၣ်လၢဒ်သိးကစၢ်ယွၤတၢ်အဲၣ်တခါအီၤ, ယကတဲနၢ်ပၢၢ်အါထီၣ်. ဘၣ်မနုၤဃိလဲၣ် ကစၢ်ယ့ၣ်ၡူးခရံာ်တဲဒၣ်ဖဲ ဒ်ယအဲၣ်တ့ၢ်သုဒ်လဲၣ်န့ၣ် တၢ်တမံၤဃီဝဲန့ၣ်န့ၣ် တၢ်အဲၣ်တမံၤဃီဝဲန့ၣ်န့ၣ် သူတၢ်အဲၣ်တမံၤဃီဝဲန့ၣ်န့ၣ် ဒီးအဲၣ်လိာ်ကွံလိာ်သး ကဒဲကဒဲ. မ့မ့ၢ်ကန့ၣ်ဟီ ကစၢ်ယ့ၣ်ၡူးခရံာ်အတၢ်အဲၣ်, ဒ်ယအဲၣ်တ့ၢ်သု, ကစၢ်ယ့ၣ်ၡူးခရံာ်အတၢ်အဲၣ်ဟီန့ၣ် အလီၤဆီန့ၢ်ပှၤဟီၣ်ခိၣ်ဖိတၢ်အဲၣ်ကလဲၣ်. ကွၢ်ဖဲလံာ်ယိၤဟၣ်ခိၣ် 3 ဆၢဖိ 16, ယိၤဟၣ်ခိၣ် 3 ဆၢဖိ 16, အဂ့ၢ်ဒ်အံၤ, ကစၢ်ယွၤအဲၣ်ပှၤဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိ, ဒီးဟ့ၣ်လီၤဖိခွါ ပာ်ဖျါထီၣ်တၢ်အဲၣ်, တၢ်လၢတၢ်အဲၣ်န့ၣ်န့ၣ် ပိာ်ထွဲအီၤဒီးတၢ်ဟ့ၣ်, ပိာ်ထွဲအီၤဒီး action, တၢ် နကဘၣ်မၤတၢ်တမံၤမံၤ, နမ့ၢ်အဲၣ်ပှၤတဂၤ. အဃိန့ၣ် နမ့ၢ်ဘၣ်ကွၢ်ကစၢ်ယွၤတၢ်အဲၣ်န့ၣ် အဝဲအဲၣ်ဆိပှၤ, ကစၢ်ယွၤန့ၣ် အဝဲအဲၣ်ဆိပှၤလံ. ပှၤ မ့ၢ်ပှၤတနီၤစံးဘျုးအီၤနီတဘျီ, ပှၤအီၣ်ဘၣ်ဘျုးဖှိၣ်အတ့လီၤန့ၢ်ပှၤတကွံသၣ်ကလံၤလၢပှၤဟီၣ်ခိၣ်ဖိကကသါ, ထံကျိလၢပှၤကအီၣ်, တၢ်သူတၢ်သၣ်တၢ်မုၢ်တၢ်ဘိ, ညၣ် တၢ်အီၣ်တၢ်အီကလုာ်ကလုာ်, အဝဲတ့လီၤန့ၢ်ပှၤဘၣ်ဆၣ်ဒီး ပှၤတနီၤစံးဘျုးအီၤဘၣ်ဒီဒူၣ်, နာ်က့န့ၣ် အဝဲအဲၣ်ဆိလီၤ, ပှၤမ့ၢ်တစံးဘျုးအီၤဘၣ်နာ်က့, အဝဲအဲၣ်ဆိ, ပှၤကတိၤဆါနီၢ်ဆိအီၤ, ပှၤအိၣ်ဒီဒူၣ်လၢဟဲက့ၤအုၣ်သးလၢခံ ဒိးစူၣ်ဒိးဘျၢသး ကဲထီၣ်ပိာ်ထီၣ်ကစၢ်ယ့ၣ်ၡူးခရံာ်ခံ, အတၢ်အိၣ်မူလၢအပူၤကွံာ်န့ၣ် ဆိၣ်နီၢ်ဆိကစၢ်ယွၤဟီ, ကတိၤကမၣ်ကစၢ်ယွၤဟီ, တဲဆါပှၤခရံာ်ဖိ, တၢ်အိၣ်မူကကန့ၣ် ဘၣ်ဆၣ်ဒီး ကစၢ်ယွၤန့ၣ်အဲၣ်ဆိကိးဂၤဒဲးလီၤ. ကစၢ်ယ့ၣ်ၡူးခရံာ်ဟဲတူၢ်သံသးလၢပှၤဟီၣ်ခိၣ်ဖိကိးဂၤဒဲးအဂီၢ်လီၤ. အဲၣ်ဆိ, အဃိန့ၣ်န့ၣ် အဃိန့ၣ် နမ့ၢ်အဲၣ်ဒီးအဲၣ်တၢ်ဒ်သိးကစၢ်ယွၤန့ၣ်န့ၣ် အဝဲဒၣ်နအဲၣ်ဆိ, ပှၤမ့ၢ်တမၤဂ့ၤနၤဘၣ်, ပှၤတဂၤအံၤ အတပတြၢၤနၤနီတဘျီဘျီ, အမ့ၢ်ဟဲလၢနမဲာ်ညါဒီးမဲာ်သၣ်ဖျါလၢအုးလၢအုးမးမး, ဘၣ်ဆၣ်ဒီး နအဲၣ်ဆိ, ဖဲကစၢ်ယ့ၣ်ၡူးတဲဒၣ်ဒ်ယအဲၣ်တ့ၢ်လံသုအသိး, ဖဲလဲၣ်တဲဒၣ် ဒ်ယအဲၣ်တ့ၢ်သုအသိးန့ၣ် သုကအဲၣ်လိာ်ကွံလိာ်သုသးဒီးတဂၤ, တၢ်အဲၣ်တမံၤဃီလၢကစၢ်ယ့ၣ်ၡူးခရံာ်အဲၣ်တ့ၢ်ပှၤတခါန့ၣ်န့ၣ်, တၢ်အဲၣ်တခါအံၤန့ၣ် ဘၣ်က့ၤသူက့ၤအီၤလၢပဒီပုၢ်ဝဲၢ်ကျါ, အဃိန့ၣ် နလဲၤလၢသရိာ်ပှၤတဂၤတနံၤမှံ ကွၢ်နမဲာ်တနံၤမှံနီတဘျီဘၣ်, တဟဲပှ့ၤဒုးအီၣ်နၤတၢ်နီတဘျီ, တပတြၢၤနၤနီတဘျီဘျီ, မဲာ်သၣ်လၢအုးလၢအုး, အဝဲ ဘၣ်ဆၣ်ဒီး နဲအီၤဒုး နတသူပှၤဟီၣ်ခိၣ်ဖိတၢ်အဲၣ်ဘၣ်, နသူဝဲဒၣ်ကစၢ်ယ့ၣ်ၡူးခရံာ်တၢ်အဲၣ်, ကစၢ်ယ့ၣ်ၡူးခရံာ်တၢ်အဲၣ်ဟီဒုးအဲၣ်ဆိ, အဲၣ်ဆိ, အဃိန့ၣ် နအဲၣ်ဆိယန့ၣ် မ့မ့ၢ်ပှၤဟီၣ်ခိၣ်ဖိတၢ်အဲၣ်န့ၣ် ယအဲၣ်နၤလီၤ, ပတဲဒိ ယအဲၣ်ဝဲဒၣ် ယတၢ်ဂီၤမူ, ယအဲၣ်ဝဲဒၣ် iPhone, ယအဲၣ်ဝဲဒၣ် iPad, ဘၣ်မနုၤဃိယဘၣ်အဲၣ်တၢ်ဒိၣ်အံၤလီၤ, အိ တၢ်အဘျုးအဖှိၣ်အိၣ်လၢယအိၣ်ဝဲ, ယအဲၣ်ဝဲဒၣ်ယတၢ်အဲၣ်တီ, ဘၣ်မနုၤဃိယဘၣ်အဲၣ်ဝဲဒၣ် ယတၢ်အဲၣ်တီလီၤ, ခီဖျိလၢယတၢ်အဲၣ်တီန့ၣ် အဝဲဒၣ် ဒိၣ်တၢ်ဂ့ၤ, အမဲာ်သၣ်န့ၣ်န့ၣ် ဘၣ်ယမဲာ်ချံမုာ်, ဟ့ၣ်အဒိ မုၢ်တနံၤ န့ၢ်လီၤသးလံ, ကဲထီၣ်ယမါလံ, လၢဒုး လၢခံလၢဒုး ဘီၣ်ထီၣ်ပှာ်ထီၣ်ဒိၣ်တၢ်တဂ့ၤလၢၤဘၣ်လၢဒုး, ယတအဲၣ်လၢၤဘၣ်, အဲၣ်ဒိးဃုလၢအသီတဂၤ, ပှၤဟီၣ်ခိၣ်ဖိတၢ်အဲၣ်န့ၣ်န့ၣ် ခီပညီ အကဲဒၣ်တၢ်တဲလၢအဲၣ်နာ်ဂ့ၤန့ၣ်န့ၣ် အကဲဝဲဒၣ်တၢ်အဲၣ်လီၤကစၢ်သး, ခီဖျိလၢန့ၢ်ဘၣ်တၢ်ဘျုးတၢ်ဖှိၣ်, ဖဲယမါဖီဒုးအီၣ်ယၤတၢ်သ့ဆၢကတီၢ်ယအဲၣ်အီၤ ယတဲတၢ်ဒီးမုာ်, တုၤလၢယမါပတုာ်ဖီတၢ်လၢဒုး န့ၣ်လၢယတအဲၣ်ဒိးအဲၣ်အီၤအါအါလၢၤဘၣ်. ဘၣ်မနုၤဃိ ပှၤဟီၣ်ခိၣ်ဖိတၢ်အဲၣ်န့ၣ်န့ၣ် ခီပညီ အကဲတၢ်အဲၣ်ပှၤဂၤ အဖျါလီၤတၢ်အဲၣ်ပှၤဂၤနာ်က့ဒီး အကဲတၢ်လၢအဲၣ်လီၤကစၢ်သး ခီဖျိလၢန့ၢ်ဘၣ်တၢ်ဘျုးတၢ်ဖှိၣ်တခါခါလၢအဂီၢ်, အဃိန့ၣ် နမ့ၢ်က့ၤကျၢၢ်တံၢ်ကဒါအံၤန့ၣ် ပှၤဟီၣ်ခိၣ်ဖိတၢ်အဲၣ်န့ၣ် မ့ၢ်ဝဲဒၣ်တၢ်အဲၣ်လီၤကစၢ်သးလီၤ. မ့မ့ၢ်ကစၢ်ယွၤတၢ်အဲၣ်န့ၣ်န့ၣ် အဝဲ လူၤဃုကွၢ်ဆိလၢပှၤဂၤတၢ်ဘျုးတၢ်ဖှိၣ် ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်မတၤလဲၣ်. ပှၤတဂၤန့ၣ် ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်မတၤလဲၣ်. အဝဲ လူၤဃုကွၢ်ဆိ တလူၤဃုကွၢ်ဆိလၢကစၢ်ဂီၢ်တၢ်ဘျုးတၢ်ဖှိၣ်ဘၣ်. အဃိန့ၣ်န့ၣ် ကစၢ်ယွၤန့ၣ်န့ၣ် အဝဲအဲၣ်ဆိပာ်စၢၤလံ ပှၤကိးဂၤဒဲးလၢဟီၣ်ခိၣ်ချၢဒီတဖျၢၣ်အံၤ, ပှၤမ့ၢ်တအဲၣ်ဒံးကစၢ်ယွၤဒံးဘၣ်, နာ်က့ကစၢ်ယွၤအဲၣ်ဆိပှၤ, ဒ်သိးယတဲနၤမုၢ်ကန့ၣ်, အဃိန့ၣ် ဖဲကစၢ်ယ့ၣ်ၡူးခရံာ်တဲဝဲဒၣ် ဒ်ယအဲၣ်တ့ၢ်သုဒ်လဲၣ်န့ၣ်, အဲၣ်လိာ်သုသးကဒဲကဒဲယန့ၣ်, ဖဲကစၢ်ယ့ၣ်ၡူးခရံာ်တဲဝဲ ဖဲန့ၣ်န့ၣ် အဲၣ်ဒိးတဲဒၣ်လၢ ကစၢ်ယွၤတၢ်အဲၣ်, တမ့ၢ်လၢ ပှၤဟီၣ်ခိၣ်ဖိတၢ်အဲၣ်ဘၣ်, အဲၣ်ဒၣ်ဒ်သိးကစၢ်ယွၤတၢ်အဲၣ်တခါအံၤ, ပှၤတဂၤ အဝဲ မ့ၢ်ကတိၤဟးဂူာ်ဟးဂီၤနၤ နာ်က့နအဲၣ်အီၤ နအဲၣ်ဆိအီၤ, အကွၢ်နၤမ့ၢ်တမုာ် နအဲၣ်ဆိအီၤ, ဒ်သိးကစၢ်ယွၤအဲၣ်ဆိနၤနၤယၤယၤ, ပှၤတဂၤ အဝဲဒၣ်တစံးဘျုးနၤနီတဘျီ, နာ်က့နမၤစၢၤအီၤတဘၣ်နီတမံၤဘၣ်, နလဲၤကၠီန့ၢ်အီၤတၢ်အီၣ်, နပာ်ဖျါန့ၢ်ဆိတၢ်အဲၣ်, နလဲၤတုၤလၢသရိာ် လဲၤကၠီန့ၢ်အီၤကသူဟီၣ်ဘီၣ် လဲၤကၠီအီၤလၢမီတီကါ ပတြၢၤဆိအီၤ, ဟဲပှ့ၤစၢၤအီၣ် coffee, ပာ်ဖျါဆိလၢတၢ်အဲၣ်, နမ့ၢ်လီၢ်ကီ နမ့ၢ်အဲၣ်ဒိးကဲထီၣ်ဒၣ်ကစၢ်ယ့ၣ်ၡူးခရံာ်အပျဲၢ်အဘီၣ်နီၢ်နီၢ်န့ၣ်န့ၣ်, နဘၣ်စးထီၣ်ဟူးဂဲၤ exercise သူဝဲဒၣ်တၢ်အဲၣ်လၢယတကလုာ်အီၤ, လၢဒ်သိးကစၢ်ယွၤတၢ်အဲၣ်တခါအံၤလၢန့ၣ် စးထီၣ်သူအီၤ, တမ့ၢ်ဒ်သိးလၢပှၤဟီၣ်ခိၣ်ဖိတၢ်အဲၣ်တပၤဘၣ်. ဘျီဒုး ပကဖး ပကစးဖးလီၤဝဲနီၤ, နလူၤမၤပိာ်ထွဲဝဲဒၣ် ကစၢ်ယွၤအတၢ်မၤလိာ်, ကစၢ်ယွၤအတၢ်သိၣ်တၢ်သီ အတၢ်မၢလိာ် မ့ၢ်န့ၢ်န့ၣ်န့ၣ်, တၢ်မတၤကလူၤပိာ်ထွဲနၤလဲၣ်. အိၣ်ဒီးကစၢ်ယွၤတၢ်အၢၣ်လီၤအီလီၤ, ကစၢ်ယွၤအၢၣ်လီၤအီလီၤဝဲဒၣ်ဒ်လဲၣ်. နလူၤမၤပိာ်ထွဲဒၣ်သးတၢ်မၤလိာ်တခါအံၤန့ၣ် နမ့ၢ်လူၤမၤပိာ်ထွဲန့ၣ်န့ၣ် ကစၢ်ယွၤတၢ်အၢၣ်လီၤအီလီၤအိၣ်တ့ၢ်ယဲလဲၣ်. ပကဖးဖဲ ပကဖးဆိဖဲ 2 မိၤၡ့, 2 မိၤၡ့ခိၣ် 15 ဆၢဖိ 26, 2 မိၤၡ့ 15 ဆၢဖိ 26, ဒီးယွၤစံးဝဲဒၣ်, သုမ့ၢ်ဒိကနၣ်ယၤလၢလၢပှဲၤပှဲၤ, ခီဖျိမၤတၢ်ဒ်တၢ်ဘၣ်ယသး, ဒီးတိၢ်န့ၢ်ဖံးဃာ်ယတၢ်မၤလိာ်တဖၣ်, ယတၢ်မၤလိာ်တဖၣ်. မ့ၢ်ကကစၢ်ယ့ၣ်ၡူးခရံာ်တဲဒၣ်ဒ်လဲၣ်, ယဟ့ၣ်သုတၢ်မၤလိာ်အသီလၢမတၤလီၤ. ဒ်ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လိာ်သးယန့ၣ်, ဖဲန့ၣ်တၢ်မၤလိာ်တဖၣ်န့ၣ် ယတစံၣ်ညီၣ်ဘၣ်သုလၢတၢ်ဆါတဖၣ်လၢယဒုးလီၤဘၣ်အီၤလၢပှၤအဲၤကူပတူးဖိတဖၣ်အလိၤန့ၣ်ဘၣ်. မ့မ့ၢ်ယွၤပှၤတဂၤလၢအမၤဘျါသုန့ၣ်လီၤ. ဖဲန့ၣ် ကစၢ်ယွၤအဲၣ်ဒိးတဲဒၣ်လၢ တၢ်တပျဲ ကနၣ်မ့ၢ်ထံနီၤ, သုမ့ၢ်ဒိကနၣ်ယၤလၢလၢပှဲၤပှဲၤ, ဒီးလူၤမၤပိာ်ထွဲယတၢ်မၤလိာ်န့ၣ်, ပမ့ၢ်တဲလၢနၢ်ပၢၢ်ညီညီ, ဖးလိာ်ညီအံၤနီၤ, ခီဖျိမၤတၢ်ဒ်တၢ်ဘၣ်ယသးဒီးတိၢ်န့ၢ်ဖံးဃာ်ယတၢ်မၤလိာ်တဖၣ်န့ၣ်, ခီပညီ ယတပျဲတၢ်ဆါဟဲဘၣ်သုဘၣ်. ယကကဲထီၣ်န့ၢ်နၤလၢကသံၣ်သရၣ်နီၢ်ဆိ, တဲဝဲဒၣ် For I am the Lord, ယမ့ၢ်နကစၢ်, ပှၤလၢမၤဘျါနၤ. မ့ၢ်တဲလၢနၢ်ပၢၢ်ညီညီန့ၣ်န့ၣ်, ကစၢ်ယွၤတဲ ယမ့ၢ်ဝဲဒၣ်ကသံၣ်သရၣ်စ့ၢ်ကီး, ယမ့ၢ်ဝဲဒၣ်နကစၢ်ဒီးကသံၣ်သရၣ်, ဒီးကမၤဘျါ, ကမၤဘျါနၤ. အဃိန့ၣ် နမ့ၢ်အိၣ်မူလၢတၢ်အဲၣ်, နအိၣ်မူလၢ လူၤမၤပိာ်ထွဲတၢ်လၢကစၢ်ယ့ၣ်ၡူးခရံာ်မၢလိာ်တခါအံၤန့ၣ်, လၢမ့ၢ်ဝဲဒၣ်အဲၣ်လိာ်ကွံလိာ်သးန့ၣ်န့ၣ်, နတဆိးက့ညီညီဘၣ်. နမ့ၢ်ဆိးက့ဘၣ်ဖုး တကဲးနမှဲၤနာ်က့ နတၢ်ကဘျါချ့ရၣ်. စးဖးဒီးဖဲ 5 မိၤၡ့ခိၣ် 28 ဆၢဖိ 1 တုၤလၢ 6, 5 မိၤၡ့ခိၣ် 28 ဆၢဖိ 1 တုၤလၢ 6, သုမ့ၢ်စူၢ်ယွၤ, ခီပညီသုမ့ၢ်ဒိကနၣ်ယွၤ, သုကစၢ်ယွၤဒီးတိၢ်န့ၢ်ဖံးဃာ်အဝဲအတၢ်မၤလိာ်တဖၣ်လၢ ယဟ့ၣ်လီၤသုတနံၤအံၤ, လၢတၢ်သးတီအပူၤန့ၣ် အဝဲကမၤဒိၣ်ထီၣ်သုအါဒံး, အါန့ၢ်ဒံးပှၤကလုာ်အဂၤလၢဟီၣ်ခိၣ်ချၢအံၤ တကလုာ်လၢ်လၢ်တက့ၢ်န့ၣ်လီၤ. ခီပညီကစၢ်ယွၤန့ၣ်န့ၣ် ကစိာ်ကဖီထီၣ်ပှၤ, ပတအိၣ်လၢတၢ်မဲာ်ဘၣ်, ပအိၣ်လၢတၢ်ခိၣ်. ဆၢဖိ 2, စူၢ်ယွၤ, သုကစၢ်ယွၤ, ခီပညီဒိကနၣ်ယွၤ, သုကစၢ်ယွၤ ဒီးကယဲၢ်တၢ်ဆိၣ်ဂ့ၤတဖၣ်အံၤ ကကဲထီၣ်သုတၢ်န့ၣ်လီၤ. တၢ်ဆိၣ်ဂ့ၤ ကယဲၢ်ကစၢ်ယွၤတၢ်အၢၣ်လီၤအီလီၤ ကစၢ်ယွၤတၢ်ဆိၣ်ဂ့ၤန့ၣ်န့ၣ် ဖ ဟ့ၣ်တဲဒၣ်ကကဲထီၣ်သုတၢ်, မ့မ့ၢ်လၢ ကလီၤဝါကျိာ်န့ၣ် တဲဒၣ်ကဟဲလူၤနၤ, အကဟဲလူၤနၤ, ခီပညီ နစံၣ်ထဲလဲၣ်စံၣ်န့ၣ် နစံၣ်တပူၤဘၣ်, ကစၢ်ယွၤတၢ်ဆိၣ်ဂ့ၤခါန့ၣ် ကဟဲလူၤနၤဘုးဘုးလီၤ, ကဟဲဖီၣ်ဟုနၤ, ကဟဲစံၣ်လူၤနၤဖီၣ်ဟုနၤ, ကစၢၢ်လီၤလၢနလိၤလီၤ. ခီပညီပတဲဒိ တၢ်ဆိၣ်ဂ့ၤ ခီဖျိလၢနအိၣ်မူ ဒိကနၣ်လိာ်မၤပိာ်ထွဲ ကစၢ်ယွၤတၢ်မၤလိာ်အဃိန့ၣ်န့ၣ် တၢ်ဆိၣ်ဂ့ၤတခါအံၤန့ၣ် ကဟဲလူၤနၤ ကိးကပၤဒဲး, ကယဲၢ်တၢ်ဆိၣ်ဂ့ၤန့ၣ် ကယဲၢ်တၢ်အၢၣ်လီၤအီလီၤ ကစၢ်ယွၤတၢ်အၢၣ်လီၤအီလီၤလၢအဖိအလံၤကဟဲလူၤနၤ, ဒီးတဘျီတခီၣ် တၢ်ဆိၣ်ဂ့ၤဟဲလူၤနၤဘၣ်ဒီဒူၣ်လံလၢနဆိကမိၣ်လၢ ဒီး ပှဲၤဘၣ်က့လီၤမး တၢ်ဆိၣ်ဂ့ၤပှဲၤဘၣ်လံ ဒီဒူၣ်လံ, လၢတလိၣ်လၢၤဘၣ်, ခီပညီတၢ်ဆိၣ်ဂ့ၤဟဲလံ ပတဲဒိစ့တကလီၢ်ဧါ မီတီကါတခိၣ်ဧါ, မ့တမ့ၢ်ဟီဒုး ပှၤပိာ်ခွါလၢသူၣ်ဂ့ၤသးဝါလၢဒိၣ်တၢ်ဂ့ၤ, ဒိၣ်တၢ်ဂ့ၤက့ၤ သူၣ်ဂ့ၤသးဝါက့ၤ အဲၣ်ထူအဲၣ်ယွၤက့ၤ, အဝဲဒၣ် ကဟဲလူၤနၤ ကဟဲတုၤလၢနခီၣ်ထံး, နစံၣ်နတလီၢ်ကီဒံးဘၣ် အဝဲကဟဲလူၤနၤတုၤလၢအတုၤခဲလၢာ်ခဲဆ့လီၤ. တၢ်အိၣ်ဆူၣ်အိၣ်ချ့ ကဟဲလူၤနၤတုၤအတုၤ, နတလိၣ်ဘၣ်လဲၤလူၤဝဲဒၣ်တၢ်ဆိၣ်ဂ့ၤလၢၤဘၣ်. ကစၢ်ယွၤတၢ်ဆိၣ်ဂ့ၤကဟဲလူၤက့ၤနၤ, နမ့ၢ်အိၣ်မူကကန့ၣ်, ဘျီဒုန့ၣ် ကွၢ်ဒီးဖဲအဆၢဖိ 3, ယွၤကဆိၣ်ဂ့ၤသု ခူဧိၤဝ့ၢ်ဧိၤတဖၣ်, ဒီးသုစံာ်ဧိၤပှဲၤဧိၤ, ဒီးသုစံာ်ဧိၤပှဲၤဧိၤတဖၣ်န့ၣ်လီၤ. လၢဆၢဖိ 3 န့ၣ်တဲဒၣ် You will be blessed in the city and blessed in the country. နအိၣ်လၢ ခီပညီနအိၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ် အဝဲဒၣ်နကဘၣ်တၢ်ဆိၣ်ဂ့ၤလီၤ. နအိၣ်လၢကီၢ်သူလ့ၤ, နအိၣ်လၢကီၢ်ကၠီၣ်တဲၣ်, နအိၣ်လၢကီၢ်ချၢ, နအိၣ်လၢကစၢၢ်ခိၣ်, နအိၣ်လၢဝ့ၢ်ပူၤ, နအိၣ်လၢဝ့ၢ်ချၢ, နအိၣ်တၢ်လီၢ်တတီၤတီၤဂ့ၤ, တၢ်ဆိၣ်ဂ့ၤကလူၤနၤ. ဆၢဖိ 4, ယွၤကဆိၣ်ဂ့ၤသု လၢဖိတဖၣ်အါအါဂီၢ်ဂီၢ်, ဒီးတၢ်မုာ်တၢ်ဘိ, တၢ်သူတၢ်သၣ်အါအါဂီၢ်ဂီၢ်, ဒီးဂီၤဘုၣ်ဂီၤဖံးဒီး သိဂီၢ်မုၢ်ဂီၢ်ပၤန့ၣ်လီၤ. ခီပညီ ကၠိဖဲပှၤအံၣ်စရ့လးကၠိခါန့ၣ်န့ၣ် အဝဲသ့ၣ်မၤစံာ်သူအီၣ်တၢ်ဘုၣ်ဆၣ်ဖိကီၢ်ဖိ, တၢ်ကဂီၢ်မုၢ်ဂီၢ်ပၤကအါထီၣ်ဂီၢ်ဂီၢ်. အဃိန့ၣ်လၢနကၠိဝဲကဲဟီဒီး နတၢ်ဖံးတၢ်မၤမုၢ်ကျိၤဝဲၤကွာ်, နဖံးတၢ်မၤတၢ်ခါခါတဂ့ၤ, ကစၢ်ယွၤကဆိၣ်ဂ့ၤအါထီၣ်နတၢ်ဖံးတၢ်မၤ, နတၢ်ဖံးတၢ်မၤန့ၣ်ကလဲၤထီၣ်လဲၤထီၣ်. ဆၢဖိ 5, ယွၤကဆိၣ်ဂ့ၤသုဘုဧိၤဟုဧိၤတဖၣ်ဒီး တၢ်အီၣ်လၢသုကတဲာ်ကတီၤအီၤလၢတၢ်န့ၣ်တဖၣ်န့ၣ်, ခီပညီလၢ နဒၢဂၤတၢ်အလီၢ်, နဒၢဂၤတၢ်အလီၢ်န့ၣ်န့ၣ် ကအါထီၣ်, မ့ၢ်တဲလၢမုၢ်မဆါတနံၤညါဟီဒီး ပတဲအဒိလၢ bank လၢနစ့တၢး နကလဲၤကွၢ်လီၤနစ့ လၢစ့တၢးန့ၣ် နလဲၤကွၢ်လီၤတၢ်မၤနီၣ်မၤဃါ န account န့ၣ်န့ၣ် စ့န့ၣ်ကအါထီၣ်အါထီၣ်အါထီၣ်, ကိးကပၤဒဲး, တၢ်ကၠိဖဲန့ၣ်ခါဒီး ပှၤသူတၢ်ဖျးတၢ် လီၤလၢပကၠိခဲဒီး ပလဲၤမၤတၢ်လၢ ပလဲၤတီလဲဝဲဒၣ်ပဂံၢ်ပဘါပတၢ်သ့တၢ်ဘၣ်လၢပန့ၢ်လၢစ့, အဃိန့ၣ် တၢ်ဒ်န့ၣ်ကအါထီၣ်အါထီၣ်. အဆၢဖိ 5, ယွၤကဆိၣ်ဂ့ၤသုဘုဧိၤဟုဧိၤတဖၣ်ဒီး တၢ်အီၣ်လၢသုကတဲာ်ကတီၤအီၤလၢတၢ်န့ၣ်တဖၣ်န့ၣ်လီၤ. ယွၤကဆိၣ်ဂ့ၤတၢ်ကိးမံၤဒဲးလၢသုမၤအီၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်အၢၣ်လီၤအီလီၤ တၢ်အၢၣ်လီၤအီလီၤ လၢနမ့ၢ်အိၣ်မူ လူၤမၤပိာ်ထွဲဝဲဒၣ်ကစၢ်ယွၤတၢ်မၤလိာ်, ဘျီဒုး နဆိကမိၣ်ဝဲထံထံ ပှၤမ့ၢ်ထံၣ်ဝဲဒၣ်ပှၤခရံာ်ဖိ, ပှၤတၢ်ချၢမ့ၢ်ထံၣ်ဝဲဒၣ်ပှၤခရံာ်ဖိလၢ ပှၤခရံာ်ဖိဒိၣ်ဒီး ဖျါဆိးက့ဆါဘီနီၤ, ဆိးက့ဒီးတဘျါထီၣ်ထီၣ်, အီၣ်ဘျဲဘျဲတဘျဲဘျဲနီၤ, ဟးဃ့လိာ်ပှၤစ့ လဲၤဖဲလဲၣ်ဒီးဟးဃ့ဝဲတၢ်မၤစၢၤ, နဆိကမိၣ်ဝဲထံ ပှၤအိၣ်မူဒီးတပှဲၤတၢ်မၤနၢၤလၢတကးဒံးဘၣ်ဒီး ပှၤတထံၣ်လီၤ အဲၣ်လိာ်ကွံလိာ်သး ပှၤထံၣ်လၢအ့ၣ်လိာ်သးဝးလိာ်သး, တဲအါလိာ်သး, လီၤမုၢ်လီၤဖး ခွဲးတူၢ်ခွဲးဆၢ, ပာ်ထီၣ်ထီသး, ဒီး ပြၢလိာ်သး, နဆိကမိၣ်ပှၤတၢ်ချၢမ့ၢ်ထံၣ် ပှၤခရံာ်ဖိတမီၢ်အံၤန့ၣ် ပှၤထံၣ်ပှၤအဲၣ်ဒိးဟဲနာ်ခရံာ်ဧါ, ပှၤတအဲၣ်ဒိးဟဲဘၣ်, ပှၤတအဲၣ်ဒိးဟဲမၤဘူၣ်ဘၣ်. ဘၣ်ဆၣ်ဒီးပှၤမ့ၢ်ထံၣ်လၢပှၤခရံာ်ဖိ အိၣ်ဆူၣ်အိၣ်ချ့ အီၣ်ကုးအီပှဲၤနီၤ, အိၣ်ဒီးကျိၣ်ဒီးစ့ အိၣ်ဘၣ်ဆိၣ်ဂ့ၤဆိၣ်ဝါဒ်သိးပဖးထီမုၢ်ကၢန့ၣ်, ဖဲ 5 မိၤၡ့ ခိၣ် 28 1 တုၤလၢ 6 န့ၣ်, ဘျီဒုန့ၣ် လဲၤဖဲလဲၣ်ဒီး အဲၣ်ဒိးကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပှၤဂၤ, မုၢ်ဂၤမုၢ်ဂၤတလိၣ်ဘၣ်တလိၣ်ဘၣ် ယကပှ့ၤန့ၢ်နဖိတၢ်ဂဲၤလိာ်ကွဲတခါအံၤ, ကျိၣ်စ့အိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့, လၢထံၣ်ပှၤခရံာ်ဖိန့ၣ် အဲၣ်လိာ်ကွံလိာ်သး တနံၤတအ့ မဲာ်သၣ်တလီၤစဲၤဘၣ်, မဲာ်သၣ်န့ၣ်န့ၣ် တနံၤတအ့, နဆိကမိၣ်ဒ်ပှၤမ့ၢ်ထံၣ်ကဲအံၤန့ၣ် ပှၤကမၤသးဒ်လဲၣ်, ပှၤအဲၣ်ဒိးဟဲမၤဘူၣ်နၤ, ပှၤအဲၣ်ဒိးဟဲတူၢ်လိာ်ခရံာ်, ပှၤကထံၣ်ကစၢ်ယ့ၣ်ၡူးခရံာ်လၢနတၢ်အိၣ်မူပူၤ, ပှၤအဲၣ်ဒိး ပှၤသးအိးထီၣ်, ဒီးပှၤစးထီၣ်ထံၣ်က့ၤကစၢ်ယ့ၣ်ၡူးခရံာ်လၢနတၢ်အိၣ်မူပူၤ, လၢတၢ်အံၤခါန့ၣ်အဃိန့ၣ် ကစၢ်ယ့ၣ်ၡူးခရံာ်မၢလီၤတ့ၢ်ဝဲလၢ ဒ်ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လိာ်သုသးဒ်န့ၣ်, ကစၢ်ယ့ၣ်ၡူးခရံာ်တဲဝဲဒ်န့ၣ်, လၢတၢ်အံၤခါန့ၣ်အဃိန့ၣ် မုၢ်ကယဟဲရှဲပၠးလီၤတံၢ်က့ၤ ကစၢ်ယွၤတၢ်အဲၣ်တခါ, ဒီးပှၤဟီၣ်ခိၣ်ဖိတၢ်အဲၣ်တခါန့ၣ် လီၤဆီလိာ်သးဒ်လဲၣ်. အဃိန့ၣ် ဖဲနအဲၣ်လိာ်သးန့ၣ် တမ့ၢ်ပှၤဟီၣ်ခိၣ်ဖိတၢ်အဲၣ်, တဘၣ်သူပှၤဟီၣ်ခိၣ်ဖိတၢ်အဲၣ်ဘၣ်, သူလၢကစၢ်ယွၤတၢ်အဲၣ်တခါ, နမၤကကန့ၣ်မ့ၢ်န့ၢ်န့ၣ်န့ၣ် ကယဲၢ်တၢ်ဆိၣ်ဂ့ၤဆိၣ်ဝါလၢပဖးမုၢ်ကဟါန့ၣ်န့ၣ် ကလူၤနၤတုၤလၢအချုးလီၤ. နတလိၣ်လဲၤလူၤဘၣ်, ပကဟဲလူၤနၤ, နစံးနၤနစံးတပူၤဘၣ်, ကလူၤနၤလီၤ. ဒီးဖးဒိၣ်တဖျၢၣ် လီၢ်ကီအိၣ်ဘၣ်နာ်က့ အဝဲကဟဲလူၤနၤလူၤနၤစၢၤလီၤလၢနလိၤပူၤလီၤ. နအိၣ်မူကအံၤမ့ၢ်န့ၢ်, တၢ်ဖဲတဲဝဲဒၣ်နမ့ၢ်အိၣ်မူလီၤဒိကနၣ်ဝဲဒၣ် သးတၢ်မၤလိာ် ကစၢ်ယွၤတဲဒၣ်. အဃိန့ၣ် ကစၢ်ယွၤတၢ်မၤလိာ်ဟီဒုးမ့ၢ်မတၤလဲၣ်, မ့ၢ်ပဖးမုၢ်က လံာ်ယိၤဟၣ်ခိၣ် 13 အပူၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်မတၤလဲၣ်, ယဟ့ၣ်သုတၢ်မၤလိာ်လၢအသီ လၢမ့ၢ်မတၤလဲၣ်, ဒ်ယအဲၣ်တ့ၢ်သုဒ်လဲၣ်န့ၣ် အဲၣ်လိာ်သုသးဒ်န့ၣ်. အဃိန့ၣ် အိၣ်လၢနၤဒီးယၤပတၢ်ဆၢတဲာ်လီၤအံၤဘျီ ရိမ့ၤခိၣ် 13 ဆၢဖိ 10, သုမ့ၢ်အဲၣ်ပှၤတဂၤဂၤဒီး သုတမၤကမၣ်အီၤနီတဘျီဘၣ် တဲဝဲဒၣ်. မ့မ့ၢ်ဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ်စီၤမိၤၡ့အတၢ်သိၣ်တၢ်သီခဲလၢာ်လီၤ. လၢစီၤမိၤၡ့တၢ်သိၣ်တၢ်သီန့ၣ်နီၤ တၢ်မၤလိာ်ဘီ 10 ဧါ, လၢပှၤက့ၤဒွးဒီးဝဲ မ့ၢ်အိၣ် 613 ထံၣ်ဟီ, ယတိၢ်နီၣ်တဘၣ်လီၤတံၢ်ဘၣ်, ယတဒွးလၢယကစၢ်နီတဘျီဘၣ်, အိၣ်လၢ အဝဲဒၣ်တၢ်မၤနီၣ်မၤဃါပှၤကွဲးဝဲ, အိၣ် 613 ထံၣ် ယတိၢ်နီၣ်မ့ၢ်တကမၣ်ဘၣ်. အဃိန့ၣ်န့ၣ် တဘျီတခီၣ်န့ၣ်န့ၣ် လံာ်စီဆှံဒီဘ့ၣ်လၢဒုး တီၢ်န့ၢ်န့ၢ်လၢဒုး ပကအိၣ်မူလူၤမၤပိာ်ထွဲန့ၢ်ကလဲၣ်တၢ်တခါအံၤ, အိၣ်လၢထံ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 ၣ်လၢန့ၣ်ခါလၢခါလၢန့ၣ်တမံၤလၢန့ၣ်တမံၤ, အိၣ်လၢကယၤလၢကထိဒီး လူၤမၤကဲလၢ် လီၤဘှံးလၢ ဘၣ်ဆၣ်ဒီး လံာ်စီဆှံဒီတဘ့ၣ်န့ၣ်န့ၣ် တဲဝဲဒၣ်ဒ်လဲၣ်, သုမ့ၢ်အဲၣ်ပှၤတဂၤဂၤဒီး သုတမၤကမၣ်အီၤနီတဘျီဘၣ်. သုတမၤကမၣ်အီၤနီတဘျီဘၣ်. မ့မ့ၢ်ဒ်န့ၣ်ဒီး တၢ်အဲၣ်တၢ်ကွံန့ၣ် မ့ၢ်တၢ်မၤလၢထီၣ်ပှဲၤထီၣ်စီၤမိၤၡ့အတၢ်သိၣ်တၢ်သီခဲလၢာ်လံ. လံာ်စီဆှံဒီတဘ့ၣ်န့ၣ်န့ၣ် က့ၤကျၢၢ်တ့ၢ်လၢပမ့ၢ်အဲၣ်လီၤကွံလိာ်ပသး, ကစၢ်ယ့ၣ်ၡူးခရံာ်တဲဒၣ်ဒ်ယအဲၣ်တ့ၢ်သု ဒ်လဲၣ်န့ၣ် အဲၣ်လိာ်သုသးဒ်န့ၣ်, ပမၤတၢ်န့ၣ်မ့ၢ်န့ၢ်န့ၣ်န့ၣ် လၢထီၣ်ပှဲၤထီၣ်ဝဲဒၣ် လံာ်စီဆှံဒီတဘ့ၣ်, ပလူၤပိာ်ထွဲလံာ်စီဆှံဒီတဘ့ၣ်လံ. အဃိန့ၣ် ဖဲအံၤတဲဝဲဒၣ်တၢ်အဲၣ်န့ၣ်န့ၣ် တမၤကမၣ် လၢကလီကလီန့ၣ် တဲဒၣ် love does no harm to a neighbor, တၢ်အဲၣ်န့ၣ်န့ၣ် တမၤဘၣ်ဒိ တမၤကမၣ်ဝဲဒၣ်နခိၣ်နဃၢၤဘၣ်. အိၣ်တဘျီအဝဲ ပှၤအိၣ်တဂၤ လၢကီၢ်တဘ့ၣ်ကဲပှၤခရံာ်ဖိ, ဘၣ်သ့ၣ်သ့ၣ်အကဲနီၣ်ဆိတၢ်အိၣ်ဖှိၣ်သရၣ်, အီၤ တမ့ၢ်တၢ်အိၣ်ဖှိၣ်သရၣ်ဘၣ်, ကကဲတၢ်အိၣ်ဖှိၣ်ဖိတၢ်အိၣ်ဖှိၣ်သးပှၢ်တဂၤဂၤ, လၢဒုး အဝဲဆှၢဃီၤဝဲဒၣ် email ဆှၢဃီၤဝဲဒၣ်တၢ်ကစီၣ်ဆူ သရၣ်တဂၤဒီးလၢကီၢ်ဂၤတဘ့ၣ်, လၢတဲဝဲဒၣ် သရၣ်ဧၢ သရၣ်ဧၢ နနၢ်ဟူတၢ်ကစီၣ်ဧါ, တၢ်ကစီၣ်မတၤလဲၣ် သရၣ်သံကွၢ်, တဲဝဲဒၣ် တၢ်အိၣ်ဖှိၣ်သရၣ်အိၣ်တဂၤလၢကီၢ်တဘ့ၣ်န့ၣ်န့ၣ် အနုာ်လီၤလၢထီပူၤ တဲဝဲဒၣ်, လဲၤနုာ်လီၤအိၣ်လၢဆိပူၤ, ဘျီဒုး ဖ ဖဲသရၣ်န့ၣ် နၢ်ဟူတၢ်ကစီၣ်လၢပှၤတဂၤန့ၣ် တၢၣ်တၢ်ဂ့ၢ်တၢ်ကျိၤန့ၣ် အဝဲလၢထံၣ်ဝဲထံၣ်ဃီန့ၣ်န့ၣ် delete ဝဲဒၣ်တၢ်ကစီၣ်န့ၣ်တဘျီဃီလီၤ. သးတအဲၣ်ဒိးဖးလၢၤဘၣ်. ဘၣ်မနုၤဃိလဲၣ်, သးတအဲၣ်ဒိးပၣ်ဃုာ်ဒီးလၢ ဟးမၤဟးဂူာ်ဟးဂီၤပှၤဂ့ၢ်ပှၤကျိၤဘၣ်. ပှၤလၢတၢၣ်တၢ်ဂၤန့ၣ်ဒုး အကိာ်ပူၤကိးကွံာ်ယၤသၢ အဲၣ်ဒိးတဲအီၤပှၤဂ့ၢ်မုာ်ကသၢ ဆိကမိၣ်နီၤ. ဘၣ်ဆၣ်ဆိကမိၣ်ပှၤတဂၤန့ၣ် အဂ့ၢ်န့ၣ်န့ၣ် ထဲလီၤကစၢ်ဒၣ်ဝဲန့ၣ်န့ၣ် ဖဲန့ၣ်လံ နဲနလဲၤမၤပြါထီၣ်ဂ့ၢ်ဒီးလၢကီၢ်တဘ့ၣ်အီၤဒီးဘျီဒီး နလဲၤမၤဘၣ်ဒိအါထီၣ်ဒီး အမ့ၢ်မၤကမၣ်တၢ်ဒီး အမ့ၢ်မၤကမၣ်တၢ်နီၢ်ကီၢ်ကီၢ်ဒီး အီၤဒီးကစၢ်ယွၤအဘၢၣ်စၢၤလီၤ. နဲနမူနဒါတအိၣ်လၢနဘၣ်လဲၤကဲစံၣ်ညီၣ်ကွၢ် နဘၣ်နဲၣ်စုနဲၣ်ခီၣ်ဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ် သရၣ်လ့ၣ်တဂၤဟီဒီး လၢနၢ်ဟူတၢ်ကစီၣ်ထံဃီန့ၣ်န့ၣ် တၢ်ဒုးတၢ်အဲၣ်ဒိးပၣ်ဃုာ်တနၤဘၣ်. အဝဲ delete တဘျီဃီလီၤ. သးတအဲၣ်ဒိးမတၤလဲၣ် ဖဲတဲဒၣ်တၢ်အဲၣ်န့ၣ်န့ၣ် တမၤဘၣ်ဒိဝဲဒၣ်နခိၣ်နဃၢၤဘၣ်. အဃိန့ၣ် ပဘၣ်သမံသမိးပသးမူန့ၣ်မူနီၤ. ဘၣ်မနုၤဃိလဲၣ်, ပမ့ၢ်သးဟ့ကမၣ်ဘၣ်ဖုး, ပမ့ၢ်သးဟ့ဖုးပှၤတဂၤ လၢတၢ်တထၢသူၣ်ထၢသး တၢခံသၢ တနီၣ်သးဒီး လဲၤသးဟ့ဘၣ်ပှၤတဂၤ လၢသးပူၤ အန့ၣ်ဒုးဃ့ပျၢ်တၢ်ကမၣ်တဘျီဃီ, ဒုးသ့ၣ်ညါကစၢ်ယွၤ, ကစၢ်ယွၤဧၢ, ပျၢ်ယတၢ်ကမၣ်, ယပီၢ်ယၢ်လီၤယသးလံ, ယအဲၣ်အဝဲဒၣ် ယတလီၢ်ကီၢ်ယသးအိၣ်ကန့ၣ်ဘၣ်, ယပျၢ်ပှၤ, ခီပညီ ယကအဲၣ်ပှၤတဂၤအံၤ, ယဆၢတဲာ်သးလၢယကအဲၣ်ပှၤတဂၤအံၤ, ဒီးမ့ၢ်သ့န့ၣ်န့ၣ် လဲၤကအီၣ်ဝဲဒၣ်, မ့ၢ်အဲၣ်ဒိး ဟ့ၣ်အီၤ gift card တဘ့ၣ်ဧါ မတၤန့ၣ်သ့က့ၤ, အဝဲဒၣ် ပာ်ဖျါအီၤဒီး တၢ်လူၤမၤပိာ်ထွဲန့ၣ်, ဘၣ်မနုၤဃိလဲၣ်န့ၣ် နမ့ၢ်သးဟ့ဘၣ်ပှၤကညီန့ၣ် ဖဲ 1 ယိၤဟၣ်ခိၣ် 3 ဆၢဖိ 15, 1 ယိၤဟၣ်ခိၣ် 3 ဆၢဖိ 15, 1 ယိၤဟၣ်ခိၣ် 3 ဆၢဖိ 15 န့ၣ် တဲဒၣ်ဒ်လဲၣ်, မတၤတဂၤဂ့ၤတဂၤဂ့ၤ လၢအသးဟ့အဒီပုၢ်ဝဲၢ်န့ၣ် မ့ၢ်ပှၤလၢအမၤသံတၢ်, ဒီးသုသ့ၣ်ညါလၢပှၤမၤသံတၢ်န့ၣ် တအိၣ်ဒီးတၢ်မူအထူအယိာ်လၢအပူၤဘၣ်. ဖးတဘျီဒီး, မတၤတဂၤဂ့ၤတဂၤဂ့ၤလၢအသးဟ့အဒီပုၢ်ဝဲၢ်န့ၣ်, အဒီပုၢ်ဝဲၢ်န့ၣ် မ့ၢ်တဲ, ပမ့ၢ်တဲန့ၣ် နီၣ်ဂံၢ် 1 ဒိၣ်ကတၢၢ်န့ၣ် ဖဲခရံာ်ဖိဃီဖိအပူၤ, ပတဲဒိလၢသရိာ်ပူၤ နမ့ၢ်သးဟ့ဘၣ်ဖုးပှၤတဂၤဂၤ လၢမ့ၢ်နဒီပုၢ်ဝဲၢ်လၢခရံာ်ပူၤန့ၣ် မ့ၢ်ပှၤလၢမၤသံတၢ်, ဒီးသုသ့ၣ်ညါလၢ ပှၤမၤသံတၢ်န့ၣ် တအိၣ်ဒီးတၢ်မူအထူအယိာ်လၢအပူၤဘၣ်. လၢတၢ်ဂ့ၢ်ခါန့ၣ်အဃိန့ၣ် အရ့ဒိၣ်ရၣ်လၢ ပဝဲဒၣ် ပပူၤန့ၣ်န့ၣ် ပသးပူၤန့ၣ်န့ၣ် အိၣ်ဒီးတၢ်ချံ တဖျၢၣ်လၢအမ့ၢ်ဝဲဒၣ်တၢ်အဲၣ်, ပတၢ်အိၣ်ကိးဂၤဒဲးလီၤ. ဘၣ်မနုၤဃိလဲၣ်, ယွၤသးစီဆှံအိၣ်လၢပပူၤ, အဝဲဒၣ်ကယဲၢ်ပှၤခရံာ်ဖိန့ၣ်, အဃိန့ၣ် ပကဘၣ် take care, ပကဘၣ် ယကိးယုၢ် ကိးကွံာ်တစဲးနီၤ ယအီထံချီတစဲးဖိ Okay, sorry. နီၢ်အဃိန့ၣ် တၢ်သးဟ့န့ၣ်န့ၣ် ထဲထဲန့ၣ်ဧါ, လီၤဒ်သိးပှၤမၤသံတၢ်လီၤ. နမ့ၢ်သးဟ့ပှၤတဂၤန့ၣ်န့ၣ် ဒ်သိးနမၤသံအီၤလီၤ, အထဲသိးသိးလီၤ. လၢတၢ်ဂ့ၢ်ခါန့ၣ်အဃိန့ၣ် ပသးန့ၣ် ဒ်သိးယတဲမုၢ်ကီးန့ၣ် ပဝဲဒၣ်ကိးဂၤဒဲးလၢပတူၢ်လိာ်ခရံာ်န့ၣ်န့ၣ် တၢ်အဲၣ်အိၣ်လၢပပူၤ, တၢ်ချံတဖျၢၣ်လၢအမ့ၢ်ဝဲဒၣ်တၢ်အဲၣ်န့ၣ် အိၣ်လၢပပူၤကိးဂၤဒဲး ခီဖျိလၢယွၤသးစီဆှံအိၣ်လၢပပူၤ, အဃိန့ၣ် ပကဘၣ် တၢ်ချံလၢမ့ၢ်တၢ်အဲၣ်ခါန့ၣ် တဘၣ်ပဲာ်ဘၢအီၤ ဒီးအဝဲဒၣ်လၢာ်မတၤဟီၣ်ခိၣ်ကပံာ်ဘၣ်, ဘၣ်လူအထံ ဒုးမဲထီၣ် take care အီၤ ကွၢ်ကတီၤကကနန, ဒုးဒိၣ်ထီၣ် ဒုးမဲထီၣ် လၢပသးပူၤ, ဘၣ်မနုၤဃိလဲၣ် ဂာ်ပသးဒုးမဲအီၤဒီးကစၢ်ယွၤကလုၢ်ကထါ, ဘၣ်မနုၤဃိလဲၣ်န့ၣ် ယကတဲပျးနၤ ပဒုၣ်ဒါလၢ အဒိၣ်ကတၢၢ်လၢအကျါတခါန့ၣ်န့ၣ် မ့ၢ်ဝဲဒၣ်ပခိၣ်နူာ်, ဖဲပတူၢ်လိာ်ခရံာ်ခါန့ၣ်န့ၣ် လၢပ inner man လၢပကစၢ်နီၢ်ကီၢ်ကီၢ် ကစၢ်ယွၤတ့လီၤပှၤန့ၣ်န့ၣ် ခီဒံးအတၢ်ပံၤဝဲဒၣ်ကပံၤ, ကပံၤဒီး ကွၢ်နကွၢ်ဖျါခါအံၤန့ၣ်အံၤ စုနၢမတၤအံၤ နၢ်မဲာ်ချံမတၤ, ဘျၢဒုးကစၢ်ယွၤအူတဖိနုာ်လီၤ ဝဲဒၣ်အန့ၣ်န့ၣ် spirit နီၤ ကလံၤနီၤ ခီပညီ breath နီၤ လၢကစၢ်ယွၤအ breath အူတဖိနုာ်လီၤ ဘျၢဒုးန့ၣ်န့ၣ် တဲဝဲဒၣ်ပကဲထီၣ်ဝဲဒၣ် living soul နီၤ ပာ်ဖှိၣ်သးဘျၢဒုးန့ၣ်န့ၣ် ပအိၣ်အံၤဝဲဒၣ်မိၢ်ပှၢ် ဘျၢဒုး soul, soul ဟီဒုးန့ၣ် ခီပညီသးလၢအိၣ်ဒီးတၢ်သ့ၣ်ညါ, သးလၢသ့ၣ်ညါတၢ်, ဘျၢဒုးလၢပနီၢ်ကစၢ်နီၢ်ကီၢ်ကီၢ်န့ၣ် spirit နီၤ ယတဲတၢ်ဟးတရှဲဂ့ၤဂ့ၤဘၣ် တၢ်မ့ၢ်ကသ့ၣ်ညါပာ်စၢၤယၤန့ၣ်ဘၣ်လီၤ. Spirit, soul, body နီၤ ခီပညီ spirit န့ၣ်န့ၣ် လၢပနီၢ်ကစၢ်နီၢ်ကီၢ်ကီၢ်လၢ ပမ့ၢ်ပာ်ထီၣ်ဟီၣ်ခိၣ်ဟဲက့ၤဘျၢဒုးန့ၣ်န့ၣ် ပနီၢ်ကစၢ်နီၢ်ကီၢ်ကီၢ်န့ၣ်န့ၣ် ကဟးထီၣ်ကွံာ်လၢပမိၢ်ပှၢ်တခါအံၤ ဘျၢဒုးကက့ၤထီၣ်အိၣ်လၢမူခိၣ်, တၢ်ဝဲန့ၣ်န့ၣ် spirit လၢပနီၢ်ကစၢ်နီၢ်ကီၢ်ကီၢ် ပ inner man လၢပကိာ်ပူၤတဂၤန့ၣ်, မ့မ့ၢ်လၢပချၢတဂၤအံၤဟီဒုးန့ၣ်န့ၣ် သုကွၢ်ဖျါတဂၤအံၤ ဘျၢဒုးပ spirit န့ၣ် ဖဲပတူၢ်လိာ်ခရံာ် ပဒိးစူးဒိးဘျၢဝံၤန့ၣ်န့ၣ် လၢပ spirit လၢပကိာ်ပူၤတဂၤန့ၣ်န့ၣ် အအိၣ်ဖျဲၣ်လီၤလံ အအိၣ်ဖျဲၣ်လီၤလၢအသီလံ. ဘၣ်ဆၣ်ဒီး တၢ်ဂ့ၢ်ကီဒုးန့ၣ် လၢပခိၣ်နူာ် ပခိၣ်နူာ်တခါန့ၣ် အဝဲတအိၣ်ဖျဲၣ်လီၤလၢအသီဒံးဘၣ်. ပခိၣ်နူာ်ခါအံၤန့ၣ် ပကဘၣ်ဒုးသီထီၣ်ဒီးကစၢ်ယွၤကလုၢ်ကထါ ဘၣ်သ့ဃၢၤဒီးကစၢ်ယွၤကလုၢ်ကထါ ကိးနံၤဒဲး ကိးနံၤဒဲး လၢတၢ်ဂ့ၢ်ခါန့ၣ်အဃိန့ၣ် ယဟ့ၣ်နၤဒိ နလဲၤလၢ concert မ့ၢ်ဘၣ်နလဲၤလၢဘူၣ်လဲၤလၢပှဲၤတတီၤတီၤ နလဲၤဘျီဒုး ပှၤရဲၣ်လီၤတၢ်အီၣ် ဒီဒူၣ် ဘျီဒုးလၢတၢ်အီၣ်အကျါန့ၣ်န့ၣ် အိၣ်ဒီး တၢ်ညၣ်ဖးဒိၣ်တခွါ ခွါဖးဒိၣ်တခွါ အိၣ်ဒီးတၢ်ညၣ်ကသူ ကျီၢ်ညၣ်ကသူ ပကတဲလၢကျီၢ်ညၣ်ကသူ လၢနလဲၤဃီၤလၢနကဘျၢလီၤကျီၢ်ညၣ်ဝဲန့ၣ်န့ၣ် ခီဖျိလၢနခိၣ်နူာ်န့ၣ် တအိၣ်ဖျဲၣ်လီၤလၢအသီဒံးဘၣ်. နခိၣ်နူာ်န့ၣ်ကဲနဒုၣ်နဒါ, နခိၣ်နူာ်ကတဲနၤဒ်လဲၣ်. နခိၣ်နူာ်အီၤဒုးကတဲနၤလၢ အိ ယကဘၣ်ဘျၢဝဲဒၣ်လၢအညၣ်ဒိၣ်တၢ်တလိၣ်အံၤ, မ့တမ့ၢ်ဟီနခိၣ်နူာ်ကတဲလၢ ယကဘၣ်ဘျၢလၢအပှံာ် အကဖု အသူအထီ ကွၢ်လၢအဘဲကတၢၢ်တလိၣ်န့ၣ် နခိၣ်နူာ်အီၤဒုးန့ၣ်န့ၣ် အဝဲဆၢနၤလၢတၢ်အဲၣ်လီၤကစၢ်သး, ဘၣ်ဆၣ်ဒီး လၢနကိာ်ပူၤတဂၤန့ၣ်အီၤဒုးန့ၣ်န့ၣ် ကစုဒုးနမ့ၢ်ကနၣ်အီၤန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒ်လဲၣ်, ယအဲၣ်တ့ၢ်သုလံကလဲၣ်န့ၣ် အဲၣ်လီၤသုသးကန့ၣ် ကစၢ်ယ့ၣ်ၡူးခရံာ်တၢ်အဲၣ်အီၤဒုးအဲၣ်ဆိပှၤ, ပှၤမ့ၢ်တမၤဘျုးမၤဖှိၣ်ဆိအဘၣ်န့ၣ်တလိၣ် အဝဲအဲၣ်ဆိပှၤ. အဃိန့ၣ် နခိၣ်နူာ်ဒုးကတဲနၤလၢဘျၢဟီ တၢ်ညၣ်လၢအဂ့ၤကတၢၢ်တလိၣ်န့ၣ် နဟီဒုး နကဘၣ်ကနၣ်လၢယွၤသးစီဆှံ, နဘၣ်ပိာ်လၢယွၤသးစီဆှံဆၢနၤ, ပျဲယွၤသးစီဆှံ ကဲဝဲဒၣ်န commander, ကဲဝဲဒၣ်ပှၤလၢကဟ့ၣ်လီၤနၤကလုၢ်ဒီး နပိာ်ထွဲထီၣ်အခံ, လၢယွၤသးစီဆှံကတိၤတၢ်ဒီးလၢနကိာ်ပူၤတဂၤန့ၣ်အီၤဒုးန့ၣ်န့ၣ် သီထီၣ်ဖဲဖဲ, နမ့ၢ်ကနၣ်န့ၣ်သီထီၣ်ဖဲဖဲ, အိ ယကဘၣ်အဲၣ်ပှၤလၢယဃၢၤ, ကစၢ်ယ့ၣ်ၡူးခရံာ်အဲၣ်ဆိအဃိန့ၣ် ယကဘၣ်အဲၣ်ဆိ, အိ တၢ်ညၣ်လၢအဒိၣ်လိၣ်အံၤန့ၣ် ယကပာ်တီၢ်န့ၢ်ဆိပှၤလၢအဂၤ သုထံၣ်ဧါ, တၢ်လီၤဆီလိာ်သး, နခိၣ်နူာ်န့ၣ်န့ၣ် အဝဲဒၣ်ကဲနဒုၣ်နဒါစ့ၢ်ကီး, အဃိန့ၣ် နဘၣ်မၤသီထီၣ်နခိၣ်နူာ်, မ့တမ့ၢ်ဘၣ်ဟီဒုး ပှၤတဂၤ နထံၣ်ဟဲနုာ်လီၤလၢသရိာ်ပူၤ, ထံၣ်လၢကျဲကပၤ, ဘျီဒုးနကွၢ်န့ၣ်မ့ၢ် တဘျီဃီမ့ၢ်အခိၣ်ဆူၣ်လါဟီ အစုကွ့လ့ဟီ မ့ၢ်ကူဖျီၣ်ဃံဃံးဟီ မ့တမ့ၢ်ဘၣ် အဟးအပိာ်အပၢ်န့ၣ်န့ၣ် ဟးဖျါမးသး နမ့ၢ်ကွၢ်န့ၣ် အဝဲဘၣ်နမဲာ်ချံ အဘၣ်နမဲာ်ချံဆဲးခွဲးဆဲးခွဲးထီၣ်ဘၣ်နမဲာ်ချံန့ၣ် နကွၢ်ဘၣ်နမဲာ်ချံဆဲးအဲၣ်ကဲကဲ နကွၢ်တပီမုာ်ဘၣ်, နခိၣ်နူာ်န့ၣ်န့ၣ် ဆၢနၤန့ၣ်, နာ်က့နကပိာ်ဖဲလဲၣ်တဂၤလဲၣ်, နကပျဲမ့ၢ်နခိၣ်နူာ် ဆၢနၤန့ၣ် ဘျီဒုးနကထံၣ်လိာ်ပှၤတဂၤန့ၣ်န့ၣ်လီၤ. မ့တမ့ၢ်ဟီနကပတုာ် က့ၤသ့ၣ်နီၣ်အံၤလၢကစၢ်ယ့ၣ်ၡူးခရံာ်တၢ်မၤလိာ်, ယွၤသးစီဆှံအိၣ်လၢနပူၤ ဒုးသ့ၣ်နီၣ်နၤထီဘိလီၤ. အနီၢ်ကီၢ်ပကဲပှၤဟီၣ်ခိၣ်ဖိကိးဂၤဒဲးန့ၣ် လၢပပူၤယီၤယီၤန့ၣ်န့ၣ် ပှၤလၢအိၣ်ဖျဲၣ်အီၤလၢအသီန့ၣ်, ပှၤလၢတူၢ်လိာ်ခရံာ်လီၤန့ၣ် လၢကိးပူၤတဂၤန့ၣ် အိၣ်ဖျဲၣ်အီၤလၢအသီ, ပှၤလၢအိၣ်ဖျဲၣ်အီၤလၢအသီန့ၣ်န့ၣ် တၢ်အဲၣ်အိၣ်လၢအပူၤကိးဂၤဒဲးလီၤ. ယီယီၤန့ၣ် တၢ်အဲၣ်အိၣ်လၢအပူၤကိးဂၤဒဲးလီၤ. တအဲၣ်ဒိးမၤအၢမၤသီတၢ်ဘၣ်, တအဲၣ်ဒိးဆၢအၢဆၢသီတၢ်ဘၣ်. ဘၣ်ဆၣ်ဒီးအါစုအါဘျီ အါစုအါဘျီပျဲဝဲဒၣ် ခိၣ်နူာ် ဆၢအီၤ ပၢအီၤ ဘျီဒုးပိာ်ထွဲထီၣ်ယန့ၣ်, တဘျီ အါစုအါဘျီပကနၣ်ဝဲဒၣ်လၢပကိာ်ပူၤတချုးဘၣ်, ပကနၣ်ယွၤသးစီဆှံမးတချုးလၢၤဘၣ်. လၢပှၤဟးထံဃီ ခိၣ်ဆူၣ်ထီၣ်ကၠူပြံကဲ နကွၢ်ပှၤမၤထီၣ်သးန့ၣ် အန့ၣ်ခိၣ်နူာ်ဆၢဘၣ်စၢၤ direct လံ လဲၤလိာ်ယန့ၣ်လီၤ. သုထံၣ်ယၤအဃိန့ၣ် ပခိၣ်နူာ် လၢတၢ်အံၤခါန့ၣ်အဃိန့ၣ် မၤသီထီၣ်ဝဲဒၣ် မၤသီထီၣ်ပခိၣ်နူာ်, ဘျီဒုးတၢ်အဲၣ်လၢအိၣ်လၢပပူၤ လၢမ့ၢ်တၢ်ချံန့ၣ် ကတဲာ်ကတီၤလုၢ်အီၣ်လုၢ်အီ မၤဒိၣ်ထီၣ် ဒုးမဲဒိၣ်ထီၣ် ဖၢနုာ်လီၤကစၢ်ယွၤကလုၢ်ကထါကိးနံၤဒဲး, ပမၤကၢ်န့ၣ်မ့ၢ်န့ၢ်လီၤဒုးန့ၣ် ဒ်သိးယတဲနၤန့ၣ် အဝဲဒၣ် သ့ၣ်ညါအီၤထီဘိ တၢ်ကီတၢ်ခဲမ့ၢ်ဟဲဘၣ်နၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်လီၤမ့ၢ်ဂ့ၤ, တၢ်ဆူးတၢ်ဆါမ့ၢ်ဟဲဘၣ်နၤမ့ၢ်ဂ့ၤ, အဝဲဒၣ် နဘါထုကဖၣ် ဒီးနတဲကစၢ်ယွၤလၢ ကစၢ်ယွၤဧၢ အဝဲ နတၢ်မၤလိာ်အိၣ်ကဲအံၤကဲအံၤ ဖဲ 5 မိၤၡ့ 28:1 တုၤလၢ 6 န့ၣ်, နကမနုၤမနုၤ ဒ်သိးပဖးထီၣ်မုၢ်ကန့ၣ် အဝဲ ဒီးခဲခဲအံၤန့ၣ် ယအိၣ်မူလၢ ဒ်နမၢလီၤယၤလၢ အဝဲဒၣ် ကစၢ်ယ့ၣ်ၡူးတဲဒၣ် ယအဲၣ်တ့ၢ်သုဒ်လဲၣ် အဲၣ်လိာ်သုသးဒ်န့ၣ်ဒီး ခဲအံၤ ယအဲၣ်ပှၤဂၤဒ်န့ၣ်လီၤ. ပှၤတဂၤန့ၣ် တမ့ၢ်အပှ့ၤကၠီယၤတၢ်နီတဘျီ တစံးဘျုးစံးဖှိၣ်ယၤနီတဘျီနာ်က့ ယလဲၤပှ့ၤကၠီမတၤလီၤမ့ၢ်န့ၣ် ယမၤဂ့ၤဆိလီၤ ယအဲၣ်ဆိလီၤ. ပှၤတဂၤန့ၣ် မ့ၢ်လၢအုးလၢအုးနာ်က့ ယလဲၤတဲဆိတၢ်ဒီးလီၤမး, ယလဲၤနိးဆဲးအီၤကိးနွံဒဲး, ယလဲၤကတိၤတၢ်ဒီး ယလဲၤကတိၤဆိတၢ်ဒီးကိးနွံဒဲး ကိးနွံဒဲး, တၢ်အဲၣ်ယၤန့ၣ်တကလုာ်. ဖဲ 1 ကရံၣ်သူး ခိၣ် 13 ဆၢဖိ 4 တုၤလၢ 8 တဲဒၣ်တၢ်အဲၣ်န့ၣ် တၢ်အဲၣ်တၢ်ကွံန့ၣ် အသူၣ်စူၤသးစူၤဒီးအသူၣ်ဂ့ၤသးဝါလီၤ. မ့မ့ၢ်ကန့ၣ်န့ၣ် တၢ်အဲၣ် ပကတဲနၢ်ပၢၢ်လဲၢ်ထီၣ်တစဲးဖိ ဖဲ 1 ကရံၣ်သူး ခိၣ် 13 ဆၢဖိ 4 တုၤလၢ 8, တၢ်န့ၣ်တဲဝဲဒၣ် တၢ်အဲၣ်တၢ်ကွံန့ၣ် အသူၣ်စူၤသးစူၤဒီးအသူၣ်ဂ့ၤသးဝါလီၤ. သူၣ်စူၤသးစူၤ တဘျီတခီၣ် တၢ်လၢတၢ်သူၣ်စူၤသးစူၤန့ၣ် ညီနုၢ်ဒ်သိးပှၤဟဲမၤကမၣ်ဝဲ, ပှၤကတိၤကမၣ်ဝဲ, ပှၤမၤတမုာ်ဘၣ်ပသး, ပှၤမၤဆဲးအဲၣ်ဝဲ, ပှၤမၤဆဲးချဲထီၣ်ပသး မတၤန့ၣ် နာ်က့ပဆၢတဲာ်လီၤသးလၢပကသူၣ်စူၤသးစူၤ, အဝဲ ထီဘိထီဘိန့ၣ် ပှၤမ့ၢ်မၤသးထီၣ်နၤတခါခါန့ၣ်န့ၣ် သ့ၣ်နီၣ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်ကတိၤလၢထူၣ်စုညါလိၤ, ကစၢ်ယ့ၣ်ၡူးခရံာ်တဲဝဲဒၣ် ပၢ်ဧၢ ပျၢ်ယပှၤဒူၣ်အံၤတၢ်ကမၣ် ခီဖျိလၢအဝဲသ့ၣ်တသ့ၣ်ညါဝဲဘၣ်အဃိ, အဃိန့ၣ် အါစုအါဘျီန့ၣ် ပှၤဘၣ်မနုၤဃိ ပှၤဘၣ်မၤကမၣ်ဝဲလဲၣ်, ပှၤတဒူၣ်အံၤဘၣ်မၤသးထီၣ်ပသးလဲၣ်န့ၣ်, ဘၣ်မၤသးပှံၢ်ထီၣ်ပှၤလဲၣ်န့ၣ်, ခီဖျိလၢ နဘၣ်နၢ်ပၢၢ်ကဲအံၤ ခီဖျိလၢ ဘၣ်သ့ၣ်သ့ၣ်ပှၤတဒူၣ်အံၤန့ၣ် အိၣ်ဒံးလၢတၢ်ခံးကျါ, မဲာ်ချံန့ၣ်န့ၣ် တထံၣ်တၢ်ကပီၤဒံးဘၣ်, အိၣ်ဒံးလၢတၢ်ခံးကျါ, တၢ်ဒိၣ်တုာ်ခိၣ်ပှဲၤလၢနီၢ်သးန့ၣ် တဒိၣ်ဒံးဘၣ်, လၢနီၢ်သးတပၤန့ၣ် ကဲဒံးလီၤဖိသၣ်အီၣ်ငဲလီၤ. ဘၣ်ဆၣ်ဒီးနဲအီၤဒုး လၢနီၢ်သးတပၤန့ၣ် တၢ်ဒိၣ်တုာ်ခိၣ်ပှဲၤလဲၤဖးယံာ်လံ. အဃိန့ၣ် နဘၣ်နၢ်ပၢၢ်စၢၤလီၤက့ၤသး, ခီပညီအိၣ် မ့ၢ်ကဲဃဲဒီးယဲဒၣ် ယတၢ်ဒိၣ်တုာ်ခိၣ်ပှဲၤလၢနီၢ်သးလဲၤဖးယံာ်လံဒီး ယဘၣ်နၢ်ပၢၢ်စၢၤဒီး မ့ၢ်လၢတသ့ၣ်ညါဝဲဘၣ်. ပှၤဟီၣ်ခိၣ်ဖိန့ၣ် နီၢ်ကီၢ်ကီၢ်လီၤ ပှၤတၢ်ဒဲးဘးဖိ, မဲာ်ချံလၢအိၣ်လၢတၢ်ခံးကျါ လၢတၢ်ခံးတပှၢ်တၢၢ်လီၤ. အဝဲ တၢ် မဲာ်ချံအိၣ်လၢတၢ်ခံးလၢတၢ်မၤကမၣ်တၢ်ဝဲန့ၣ်, အဃိန့ၣ် အါစုအါဘျီပှၤမၤသးထီၣ်နၤသ့, နတိၢ်ဘၣ်ပှၤလၢမၤသးထီၣ်နၤ မၤကမၣ်နၤ, ဘၣ်ဆၣ်ဒီးဖဲအံၤတဲဒၣ် နမ့ၢ်ကဲပှၤလၢအဲၣ်တၢ်ဒ်သိး ကစၢ်ယွၤမၢလိာ်ပှၤန့ၣ်န့ၣ် နကသူၣ်စူၤသးစူၤ, အဃိန့ၣ် သ့ၣ်နီၣ်တၢ်ကတိၤဝဲန့ၣ် စဲးဖးဒီး အဝဲဒၣ်အသးတက့ၢ်တၢ်မ့ၢ်ဂ့ၤ တဲဝဲဒၣ်, အသးတက့ၢ်တၢ်ဘၣ်. တဘျီတခီၣ်ပတဲအဒိပှၤတဂၤ နသိၣ်လိလံာ်စီဆှံလီၤ. လၢညါခါ ဟဲထီၣ်လံာ်စီဆှံလၢနစုပူၤလီၤ. လၢခံဘျီဒုး ကစၢ်ယွၤကိးထီၣ်လၢလဲၤအိးထီၣ်ဒီးတၢ်အိၣ်ဖှိၣ်တဖျၢၣ်, ဘျီဒုး အတၢ်အိၣ်ဖှိၣ်ဒိၣ်န့ၢ်က့ၤနၤ, တၢ်လီၤလးန့ၣ်မၤသးအါဒိၣ်န့ၢ်က့ၤလၢနတၢ်အိၣ်ဖှိၣ်အပူၤ, တၢ်အုၣ်သးအိၣ်အါဒိၣ်န့ၢ်က့ၤလၢနတၢ်အိၣ်ဖှိၣ်အပူၤ, အတၢ်အိၣ်ဖှိၣ်ဖိနီၣ်ဂံၢ်အါဒိၣ်န့ၢ်က့ၤနတၢ်အိၣ်ဖှိၣ်နီၣ်ဂံၢ်, နကဘၣ်သးခုကီး တဘၣ်သးက့ၢ်အီၤဘၣ်. နမ့ၢ်အဲၣ်ဒိးအိၣ်မူလၢ ကစၢ်ယွၤတၢ်အၢၣ်လီၤအီလီၤတၢ်လၢပဖးထီၣ်မုၢ်ကဒူၣ်န့ၣ်ကလိၤနၤ, အိၣ်မူလူၤမၤပိာ်ထွဲတၢ်လၢကစၢ်ယ့ၣ်ၡူးခရံာ် မၢလီၤပှၤလၢအဲၣ်လိာ်ကွံလိာ်သုသး ဒ်ယအဲၣ်တ့ၢ်သုဒ်လဲၣ်န့ၣ် တဘၣ်သးက့ၢ်လိာ်သးဘၣ်, တဘၣ်ပြၢလိာ်သးဘၣ်, သးခု, နမ့ၢ်ထံၣ်ဝဲဒၣ် ပှၤလၢအဂၤဂ့ၤန့ၢ်နၤန့ၣ် နဘၣ်သးခုကီး, အဝဲန့ၣ်န့ၣ် တၢ်အဲၣ်ဒ်သိးလၢလံာ်စီဆှံအပူၤ, ဘျီဒုန့ၣ် တဲစဲးဖးဒီး ပာ်ဒိၣ်အသးမ့ၢ်ဂ့ၤ, ပာ်ထီၣ်ထီအသးမ့ၢ်ဂ့ၤန့ၣ်ဘၣ်. တၢ်အဲၣ်န့ၣ် တပာ်ဒိၣ်သးဘၣ်, တပာ်ထီၣ်ထီသးဘၣ်. တၢ်လၢတပာ်ဒိၣ်သး တပာ်ထီၣ်ထီသးဘၣ်န့ၣ် ခီပညီ ပှၤဟီၣ်ခိၣ်ဖိန့ၣ် ညီနုၢ်အဝဲအသးအိၣ်လၢ ဆိကမိၣ်လၢသးဝဲန့ၣ် သးဂ့ၤဒိၣ်န့ၢ်ပှၤဂၤ, သးဘၣ်ဒိၣ်န့ၢ်ပှၤဂၤ, ပှၤဂၤတၢ်ကမၣ်လဲၤလဲၤ ဟးထံၣ်ထဲလီၤပှၤဂၤတၢ်ဂံၢ်စၢ်ဘါစၢ် ပှၤဂၤတၢ်ဂံၢ်စၢ်ဘါစၢ် ပှၤဂၤတၢ်ဂံၢ်စၢ်ဘါစၢ်, ဘၣ်ဆၣ်ဒီးကစၢ်အီၤတထံၣ်လိာ်သးဘၣ်, ထံၣ်ထဲသးဂ့ၤန့ၢ်ပှၤဂၤ, သးကြၢးဒိၣ်န့ၢ်ပှၤဂၤ. အဃိန့ၣ် နကဘၣ်ပတုာ်ထံၣ်လီၤနသးလၢနဂ့ၤဒိၣ်န့ၢ်ပှၤဂၤ, ဘၣ်ဆၣ်ဒီး စးထီၣ်ကွၢ်ဝဲဒၣ်လၢပှၤအဂၤတၢ်ဂ့ၤသ့ၣ်တဖၣ်အိၣ်မတၤလဲၣ်. နအိၣ်မူလၢပှၤဂၤအဂီၢ်, မ့မ့ၢ်တၢ်အဲၣ်ဒိးကစၢ်ယွၤန့ၣ် နအိၣ်မူလၢပှၤဂၤအဂီၢ်, နကွၢ်ဝဲဒၣ်ပှၤဂၤန့ၣ် အတၢ်ဂ့ၤအိၣ်မတၤလဲၣ်, နထံၣ်လၢပှၤဂၤန့ၣ် အတၢ်ဂ့ၤလဲၤလဲၤလီၤ, နထံၣ်ဝဲဒၣ်ပှၤတဂၤန့ၣ် အတၢ်လီၤတူာ်လီၤကာ်တၢ်ဂံၢ်စၢ်ဘါစၢ်ဘၣ်. ဖဲတဲဝဲဒၣ်လၢတၢ်အဲၣ်န့ၣ် တပာ်ဒိၣ်သး တပာ်ထီၣ်ထီသး ဆၢဖိ 5, တၢ်အဲၣ်တၢ်ကွံတအိၣ်ဒီးလုၢ်အၢလၢ်သီ, တၢ်အဲၣ်တၢ်ကွံတအိၣ်ဒီးလုၢ်အၢလၢ်သီ, လၢကလံးကျိာ်န့ၣ် ကွဲးဝဲဒၣ်လၢ dishonor, တၢ်လၢ dishonor န့ၣ် ယဟ့ၣ်နၤဒိ ဒ်သိးအဝဲဒၣ်ကီၢ်, နမ့ၢ်လဲၤဘၣ်လၢကီၢ်ဘၣ်ဘ့ၣ်ဘ့ၣ်, ဝံသးစူၤနီၤ ယကိးယုၢ်ကိၢ်ကွံဖးဒိၣ်ညါက့ၤကဲ, အဝဲ နယကကျဲးစၢးတဲတုၤလၢကတၢၢ်လီၤ. ပတဲအဒိကီၢ်ဘၣ်ဘ့ၣ်ဘ့ၣ်န့ၣ် ပှၤမ့ၢ်ထံၣ်လိာ်သးန့ၣ်န့ၣ် ပှၤနိးဆဲးလီၤသးစု, မ့တမ့ၢ်ဟီဒုး နမ့ၢ်လဲၤလၢဖုခီကီၢ်န့ၣ် ပှၤဆိလီၤခိၣ်ကဲ, အဃိန့ၣ် တၢ်ခံသၢနလဲၤလၢပှၤကီၢ်ကဲန့ၣ် လၢနထံၣ်ပှၤအိၣ်ဂီၤလၢဂ့ၤ နလဲၤဝဲနုာ်လီၤဖီၣ်ဟုကဲန့ၣ်တန့ၢ်ဘၣ်. တၢ်ဝဲန့ၣ်န့ၣ် dishonor ဒီးပတဲအဒိ လၢဟံၣ်လၢဃီ နမါမ့ၢ်တဘၣ်သူၣ်ဘၣ်သးတၢ်တခါခါ, ဘၣ်သ့ၣ်အတမ့ၢ်တၢ်ဂ့ၢ်လၢ အပတီၢ်ညါလၢတၢ်သံအပတီၢ်နီၤ, တၢ်လၢလၢဒၢဒၢပတီၢ်ဘၣ်, နကဲတၢ်တစဲးတမှဲၤဖိ ဘၣ်ဆၣ်ဒီး တၢ်တခါန့ၣ်န့ၣ် မ့ၢ်တူၢ်ဘၣ်ဝဲလၢတမုာ်ဘၣ်ဟီဒီး အဝဲဒၣ်မၤတဂ့ၤ, နမ့ၢ်မၤဟီဒုးန့ၣ် အကဲသိးန dishonor, အဝဲန့ၣ်တမ့ၢ်တၢ်အဲၣ်ဘၣ် နမ့ၢ်မၤ, ဒီးပတဲအဒိဒ်သိးကီၢ်ချၢန့ၣ်န့ၣ် ပှၤတဟးသံကွၢ်နါစိၤလိာ်သးသးနံၣ်ဘၣ် ဒ်သိး ဘၣ်သ့ၣ်ပအိၣ်လၢပထံလီၢ်ကီၢ်ပူၤန့ၣ် နဘီၣ်ထီၣ်ညါ နဃဲၤလီၤတစဲးမး, တၢ်ဒူၣ်န့ၣ် တၢ်ဒူၣ်န့ၣ် အကဲမုၢ်ဆ့ၣ်မုၢ်ဂီၤလီၤလၢန့ၣ်, ဘၣ်ဆၣ်ဒီးနဟဲမၤပူၤလၢကီၢ်ချၢဖဲဖဲ တၢ်ဝဲန့ၣ်ဒုးဟ့ၣ် ပှၤမဲာ်ချံကျိလီၤတဘျီဃီလီၤ. တၢ်ဝဲန့ၣ် dishonor, dishonor အဃိန့ၣ် လၢပအိၣ်ဖဲန့ၣ် ပတဲအဒိ ပှၤတဟးသံကွၢ်လိာ်သးသးနံၣ်ဘၣ်, နအိၣ်ပှၤသံကွၢ်လိာ်သးဒီး နတၢ်အဲၣ်တီအိၣ်လံဧါ, နဝၤမၤတၢ်လီၤ, နလါလဲန့ၢ်ဆံးအါလီၤ. တၢ်ဒူၣ်န့ၣ်န့ၣ် လၢပအိၣ်လၢတပၤန့ၣ်န့ၣ် အ dishonor, အပာ်ဖျါတၢ်လၢ လုၢ်လၢ်လၢတဂ့ၤဘၣ်. အဃိန့ၣ် ဒိးသန့ၤထီၣ်သးဒ်နီၤ, မ့မ့ၢ်လၢ ပပှၤကညီ အဝဲဒၣ်လုၢ်လၢ်အီၤဒီး ဘၣ်သ့ၣ်သ့ၣ် အတဆူၣ်တထဲန့ၣ်ဘၣ်. ဘၣ်ဆၣ်ဒီး အကဆူၣ်လၢအဂၤတပၤကအိၣ်. အဃိန့ၣ် တၢ်တမံၤမံၤလၢမၤတမုာ်ပှၤသူၣ်ပှၤသး မၤပှၤတူၢ်ဘၣ်တမုာ်ဘၣ်, တၢ်တမံၤမံၤ လၢနတၢ်စံးတၢ်ကတိၤမ့ၢ်ဂ့ၤ နတၢ်မၤမ့ၢ်ဂ့ၤ, လၢနအိၣ်တၢ်လီၢ်ဖဲလဲၣ်တီၤဖဲလဲၣ်တီၤမ့ၢ်ဂ့ၤန့ၣ် ပလီၢ်သး ပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ် တၢ်အဲၣ်န့ၣ်န့ၣ် တ dishonor others, it does not dishonor others. စဲးကွၢ်ဒီး ဘျီန့ၣ်တၢ်အဲၣ်လီၤအသးမ့ၢ်ဂ့ၤ, တၢ်အ့ၣ်ဆိၣ်အ့န့မ့ၢ်ဂ့ၤ, အဃိန့ၣ်န့ၣ် ပဘၣ်အိၣ်မူလၢ ဆိကမိၣ်လၢပှၤဂၤတၢ်လိၣ်အိၣ်မတၤမတၤ, လၢတၢ်အိၣ်ဖှိၣ်ပူၤ, နကွၢ်မ့ၢ်ပှၤတဂၤန့ၣ် အလိၣ်တၢ်မံၤမံၤဧါ, စးထီၣ် ဆ့ၣ်နီၤလၢကွၢ် ပှၤမဲာ်သၣ်တဂၤ တဂၤ တဂၤ တဂၤ, မ့ၢ်အတၢ်လိၣ်အိၣ်တမံၤမံၤဧါ. မ့ၢ်ယမၤစၢၤအီၤသ့ ကအိၣ်မတၤလဲၣ်. ပှၤတဂၤန့ၣ်န့ၣ် အမဲာ်သၣ်လီၤစဲးမးမး မ့ၢ်ယဘၣ်လဲၤကတိၤတၢ်လီၤနံၤဒီးအီၤဧါ, ဒ်သိးလၢအသးကဖှံထီၣ်, ပှၤတဂၤန့ၣ်န့ၣ် ဖျါဃၢမးမး ဖျါဃၢမးမး, မ့ၢ်ယဘၣ်လဲၤကိးဟးအီၤလၢကစၢၢ်အီၤဧါ, တနွံညါအံၤ စးထီၣ်ကွၢ်, စးထီၣ် pay attention ကွၢ်အါထီၣ် ပှၤလၢနခိၣ်နဃၢၤတၢ်လိၣ်ဘၣ်အိၣ်မတၤလဲၣ်. ခီပညီတၢ်အဲၣ်န့ၣ် တမ့ၢ်တၢ်အဲၣ်လီၤ ဖဲအံၤတဲဒ်လဲၣ်, တၢ်အဲၣ်လီၤအသး, ခီပညီတၢ်အဲၣ်န့ၣ် တမ့ၢ်တၢ်အဲၣ်လီၤသးဘၣ်, တၢ်အဲၣ်ပှၤဂၤအီၤ. အဃိန့ၣ် စးထီၣ် မၤညီနုၢ်ထီၣ်သးယကန့ၣ် ဒ်သိးဖဲတၢ်ဒိမုၢ်ကန့ၣ် တအ့ၣ်ဆိၣ်အ့န့ဘၣ် တဲဝဲဒၣ်, တၢ်အဲၣ်တၢ်ကွံတတိၢ်နီၣ်ဖံးဃာ်တၢ်ကမူးကမၣ်တဖၣ်ဘၣ်. တၢ်အဲၣ်တၢ်ကွံန့ၣ်တသးခုလၢ တၢ်အၢတၢ်သီအပူၤဘၣ်. မ့မ့ၢ်အသးခုလၢတၢ်မ့ၢ်တၢ်တီအပူၤ, တၢ်အဲၣ်တၢ်ကွံန့ၣ် တဟ့ၣ်လီၤအသးနီတစုဘၣ်. ဒီးအဝဲဒၣ်အတၢ်စူၢ်တၢ်နာ်တၢ်မုၢ်လၢ်, ဒီးတၢ်သူၣ်စူၤသးစူၤတဖၣ်န့ၣ် တလီၤတိၢ်နီတစုဘၣ်. ဆိကမိၣ်ယကဖးကတၢၢ်ဖဲဖဲ ဘၣ်တၢ်လၢယအဲၣ်ဒိးတဲကျၢၢ်တံၢ်ဒၣ်အံၤန့ၣ်, ပဝဲဒၣ် ပှၤဟီၣ်ခိၣ်ဖိကိးဂၤဒဲးန့ၣ် ပအိၣ်ဒီးတၢ်ဂံၢ်ဆူၣ်ဒီးတၢ်ဂံၢ်စၢ်လီၤ. ပှၤတနီၤန့ၣ် ဟးလၢပှၤကျါ တကတိၤတၢ်နီတဖျၢၣ်ဘၣ်, ကတိၤတၢ်တသ့နီတစဲးဘၣ်, အိၣ်ကစုကစုလီၤ. နာ်က့ဟီဒီး လၢပှၤဟီၣ်ခိၣ်ဖိအဂီၢ်ဒီး ကကွၢ်ပှၤတဂၤအံၤ ဘၣ်သးမဲာ်တလိၤလဲၣ်, အိၣ်ဒီးတတဲတၢ်နီထံအိၣ်ယၤန့ၣ်န့ၣ်, ဘၣ်ဆၣ်ပှၤတကလုာ်အတဲတၢ်မ့ၢ်တသ့ဘၣ်နာ်က့ သ့အါအါဘၣ်လၢပှၤမဲာ်ညါနာ်က့န့ၣ်, နဟ့ၣ်လီၤဘၣ်ဖုးအီၤ လံာ်ခံကဘျံး, နဟ့ၣ်လီၤနမ့ၢ်ဒိန့ၢ်နၤဝဲဒိ 5 မံးနံးဝံၤလီၤ. အကတိၤတၢ်ဒုး တချ့ဘၣ် နဒိလံာ်မ့ၢ်ဖျၢၣ်ချ့ဒၣ်, ဘၣ်ဆၣ်ဒီးပှၤလၢအဝဲတဂၤ ကတိၤတၢ်ဖျဲးတၢ်နီၤ ထံၣ်သး ဂီၤလၢဂ့ၤ တံၢ်ဟါလၢဂ့ၤ မုၢ်ဂၤ မနုၤမနုၤ မဟါန့ၣ် ယလဲၤဟးလၢန့ၣ်န့ၣ် ယကတဲပျးနၤ မတၤမတၤ, ဘၣ်ဆၣ်ဒီး တဲတၢ်ချ့ရၣ် ဘၣ်ဆၣ်နလဲၤဟ့ၣ်လီၤလံာ်က့ ခဲအံၤခံကဘျံးနဟ့ၣ်လီၤ 3 နံၣ်တီၢ်ပူၤဒိဝဲတဝံၤဒံးဘၣ်. ဘၣ်မနုၤအဃိလဲၣ်, ပှၤဟီၣ်ခိၣ်ဖိန့ၣ် အိၣ်ဒီးတၢ်ဂံၢ်ဆူၣ်တၢ်ဂံၢ်စၢ်ကိးဂၤဒဲးလီၤ. ဘၣ်သ့ၣ်လၢအဝဲဂၤန့ၣ်န့ၣ် တ့တၢ်ဘီတၢ်သ့, ဘၣ်ဆၣ်ဒီးဖီတၢ်တသ့ဘၣ်. လၢအဝဲဂၤဖီတၢ်သ့, ဘၣ်ဆၣ်ဒီး မၤ computer, ဘှီ computer camera မတၤတသ့ဘၣ်. လၢအဝဲဂၤဘှီ camera မတၤသ့, ဘၣ်ဆၣ်ဒီး ဘၣ်သ့ၣ်သ့ၣ်ဒ့တၢ်တသ့ဘၣ်. အဃိန့ၣ် ဘၣ်မနုၤဃိယဘၣ်ဟဲဟ့ၣ်တၢ်ကဒိကဲလဲၣ်, စးထီၣ်ထံၣ်ဝဲဒၣ် ပှၤတဂၤန့ၣ်လၢအတၢ်ဂ့ၤတဂၤန့ၣ်, တဘၣ်ထံၣ်ဝဲဒၣ်လၢအဝဲဒၣ်တၢ်ကမၣ်ဘၣ်. ထံၣ် စးထီၣ်ကွၢ်လၢပှၤဂၤတၢ်ဂ့ၤသ့ၣ်တဖၣ်, တၢ်ဂ့ၤအိၣ်ကိးဂၤဒဲးလီၤ. ပှၤတဂၤမ့ၢ်ဟဲနုာ်လီၤန့ၣ် ထံၣ်ဆိဘၣ်ကၠီလၢအတၢ်ဂ့ၤတဖၣ်လဲၣ်လဲၣ်လီၤ. တၢ်အဲၣ်န့ၣ်န့ၣ် မ့ၢ်ဝဲဒၣ်တၢ်လၢနစးထီၣ်ဟးလူၤဃုကွၢ်လူၤဃုထံၣ်ဝဲဒၣ်တၢ်ဂ့ၤန့ၣ်. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါလၢပဝဲဒၣ်ကိးဂၤဒဲးလၢကနၣ်တၢ်ကစီၣ်တဟါညါအံၤန့ၣ်, စးထီၣ်သူၣ်ထီၣ်တၢ်အဲၣ်လၢနဟံၣ်ပူၤဃီပူၤ, စးထီၣ်သူၣ်ထီၣ်တၢ်အဲၣ်လၢနသဝီပူၤ, စးထီၣ်သူၣ်ထီၣ်တၢ်အဲၣ်လၢနကၠိပူၤလၢနတီၤ လၢနလဲၤထီၣ်ကၠိ, စးထီၣ်သူၣ်ထီၣ်တၢ်အဲၣ်လၢနတၢ်မၤလီၢ်, နတၢ်မၤလီၢ်ဝဲပှၤမၤတၢ်မ့ၢ်အိၣ်ယဲၢ်ဂၤဃုဂၤ, စးထီၣ်သူၣ်ထီၣ်တၢ်အဲၣ်ဖဲန့ၣ်, စးထီၣ်သူၣ်ထီၣ်တၢ်အဲၣ်လၢနဝ့ၢ်ပူၤ, စးထီၣ်သူၣ်ထီၣ်တၢ်အဲၣ်လၢနထံနကီၢ် ဒီးပျဲဝဲဒၣ်နခိၣ်နဃၢၤ, ပျဲဝဲဒၣ်ဟီၣ်ခိၣ်ဒီဖျၢၣ်, ထံၣ်ဝဲဒၣ်နၤလၢ နကဲပှၤလၢ အဲၣ်တၢ် ဒီးအဲၣ်လီၤကွံလိာ်သး, ဒ်ကစၢ်ယ့ၣ်ၡူးခရံာ်အဲၣ်တ့ၢ်ပှၤယကလဲၣ်န့ၣ်န့ၣ် တၢ်အဲၣ်တမံၤဃီဝဲန့ၣ်န့ၣ် ပအဲၣ်လိာ်ပသး ယကန့ၣ် အန့ၣ်လၢန့ၣ် ပှၤကစးထီၣ်ထံၣ်ကစၢ်ယ့ၣ်ၡူးခရံာ်လၢ ပတၢ်အိၣ်မူပူၤ တနၤညါယကတဲပာ်ပှဲၤပှဲၤလီၤ. မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.